ခွဲးမီအဂီၢ်ဘူးအဂီၢ်, မ့ၢ်မီအီဝံဂီၢ်, အဝဲဒၣ် ယၤန့ၣ် ယကတဲပၠးသုနီၤ ယၤန့ၣ်န့ၣ် လၢညါန့ၣ်အိၣ်ကနဲလံအခါန့ၣ် အိၣ်တဘူၣ်အက့ၤထီၣ်အိၣ်ဝဲဒၣ်လၢသုးရ့ၣ် 17 နီၤ, ဒ်သိးယတဲပၠးနသုန့ၣ်နီၤ သုးရ့ၣ် 16, သုးရ့ၣ် 17, သုးရ့ၣ် 18, သုးရ့ၣ် 102, မ့ၢ်လီၤန့ၣ် သုးရ့ၣ် 6, မ့ၢ်လီၤန့ၣ် သုးရ့ၣ် ဝဲဒၣ် တၢ်ဘံၣ်တၢ်ဘၢသုးရ့ၣ်နီၤ သုးရ့ၣ်အိၣ်ဃုဘ့ၣ်နီၤ လၢ 100, အဝဲဒၣ်သုးရ့ၣ် 27 န့ၣ် တမ့ၢ်ဝဲဒၣ်မးနီၤ အဝဲဒၣ်စံးမီၤထုးအါန့ၣ် ယၤန့ၣ်နီၤ ကဲဝဲဒၣ်လၢ စီၤဟဲဘှ့ၣ်ထူသံလၢသုးရ့ၣ် 18 ပူၤန့ၣ် အသ့ၣ်အိၣ်ဝဲတဘူၣ်လၢၤအဃိန့ၣ် အသ့ၣ်မၤအါထီၣ်သုးရ့ၣ်ဖဲန့ၣ်တဘ့ၣ် ယၤန့ၣ် လဲၤအိၣ်ဒီးဝဲဒၣ်လၢ ဖယါသိစူၤန့ၣ် လဲၤလံၣ်အီၣ်လီကမျၢၢ်နီၤ, လဲၤစံယိန့ၣ်ကမျၢၢ် အခီၣ်ထံးအီၤန့ၣ် တဲဝဲဒၣ်လၢကသူၣ်အီၤန့ၣ်ကၠိ ကသူၣ်အီၤန့ၣ်ဖၠၣ် ကသူၣ်အီၤန့ၣ်ဝဲဒၣ်စ့ခါ ကသူၣ်အီၤန့ၣ်ဝဲဒၣ် တၢ်လီၢ်တၢ်ကျဲနီၤ, ဘၣ်ဆၣ်နာ်က့န့ၣ် ယၤန့ၣ်န့ၣ် တမ့ၢ်ကဲန့ၣ်မးနီၤ အကဲဝဲဒၣ်အဘၣ်သးအလီၢ်လၤ အဘၣ်သးအမံၤ အဘၣ်သးဝဲကၠီဒုနီၤ, အဟး မ့ၢ်လီၤန့ၣ် အဟးဟံးဝဲဟီၣ်ခိၣ်ကပ့ၤနီၤ, မ့ၢ်လီၤန့ၣ် တကၠိၢ်တလီၢ်န့ၣ်နီၤ တၢ်လီၢ်လၢနပၢ်န့ၣ် ပှၤသံထီဘိလီၤ. ပှၤမ့ၢ်သံန့ၣ် ပှၤတဲဝဲဒၣ်လၢအီသံးမဲာ်မူခးသံလိာ်သး အ့ၣ်လိာ်သး သံလၢကျိလၢလဲၣ်လီၤနီၤ, အဃိမ့ၢ်န့ၣ် ဒီပုၢ်ဝဲၢ်သ့ၣ်ကနၣ်မ့ၢ်ထံနီၤ, နသုမ့ၢ်လီၤန့ၣ် မုၢ်တနံၤဝဲနမၤဒ်သိးဖုစံမီၤန့ၣ်နီၤ ဖုစံမီၤလၢညါန့ၣ် ပှၤလဲၤယွ့ကမၣ်ဖုစံမီၤဒ်ဧါ ယအဲၣ်ဒိး တၢ်လၢပယွ့အခိၣ်နၢ်န့ၣ် ဘၣ်ပှၢ်ဒၣ်ဒီး ကမျၢၢ်ဒီးသုး သုးဒီးကမျၢၢ်နီၤ, အဝဲဒၣ်နသုခိၣ်နၢ်လဲၤလဲၤတၢ်ဖံးတၢ်မၤန့ၣ် သုမၤတသ့ဘၣ် သုရ့ၣ်တသ့ဘၣ်နီၤ, ယအဲၣ်ဒိးတဲဝဲလၢပဒီပုၢ်ဝဲၢ်ကိးဒံကိးဂၤဒဲး သုးရ့ၣ်ကိးဘ့ၣ်ဒဲး ပကယွ့အခိၣ်နၢ်သုးက့ဃု သုးရ့ၣ် အဝဲဒၣ် ဒ်သိးသုးရ့ၣ် 16 ပူၤစ့ဝ့ ဒ်သိးသုးရ့ၣ် 18 ဒ်သိးသုးရ့ၣ် 17 ဝဲဒၣ် ပသုးခိၣ်ကူၣ်တံဒီး ပူၤစ့ဝ့ဒီး ဖုဖါခီဒီး ရီဘၢဒီး သုးရ့ၣ် 102 ဒီးနီၤ, ပှၤတဖၣ်န့ၣ် နသုယွ့ထီၣ်သ့လီၤနီၤ, သုးရ့ၣ်အဝဲဒၣ် နထူလဲၣ် ပူၤစ့ဝ့နသုယွ့ထီၣ်သ့, အဝဲဒၣ်ဖုဖါခီသုယွ့သ့, ဖုကူၣ်တံသုယွ့သ့, ရီဘၢသုယွ့ထီၣ်သ့, ကူၣ်တံ သုယွ့ထီၣ်သ့, ဒီးမ့ၢ်လီၤ 102 ခိၣ်နၢ်ဘၣ်သုယွ့ထီၣ်သ့နီၤ, မ့ၢ်ဘၣ်ဆဲယၤန့ၣ်ဒီးစံမီၤန့ၣ် လိၣ်ဘၣ်နသုဘၣ်ယွ့တဂ့ၤနီၤ, နသုထံၣ်ပှဲၤမ့ၢ်လီၤ, အကဲဝဲဒၣ် ပှၤသ့ၣ်တဖၣ်န့ၣ် မၤဒုၣ်ဒါတၢ်မၤတဲာ်တဲာ်လီၤနီၤ, အမၤအီၣ်စံးဘှါအ့ မၤအီၣ်မုၢ်ကျိၤဝဲၤကွာ်, ဒီးမ့ၢ်လီၤန့ၣ် အတဲလီၤဝဲဒၣ်လၢအမၤအီၣ်စံးဘှါမုၢ်ကျိၤဝဲၤကွာ်ဘၣ်န့ၣ်နီၤ, အတဲဝဲဒၣ်လၢအမၤဝဲဒၣ် KNU တၢ်သိၣ်တၢ်သီ မၤ KNU တၢ်ဖံးတၢ်မၤ, တၢ်မ့ၢ်ဟီန့ၣ် အတဘၣ်ဆဲးသး KNU တၢ်သိၣ်တၢ်သီဘၣ်, အတဘၣ်ဆဲးသး KNU တၢ်ဖံးတၢ်မၤဘၣ်, အတဘၣ်ဆဲးသးဒီး အဝဲဒၣ် ကီၢ်သူလ့ၤထံကီၢ်တၢ်ကတိၤ ကီၢ်သူလ့ၤတၢ်မၤနီၣ်မၤလိတၢ်မၤဃါတမ့ၢ်လီၤနီၤ, အသ့ၣ်မၤအီၣ်မုၢ်ကျိၤဝဲၤကွာ်, အသ့ၣ်မၤအီၣ်သ့စံးဘှါအ့ အသ့ၣ်သူၣ်ထီၣ်ဟံၣ်ဃီ မ့ၢ်လီၤသူၣ်ဝဲဒၣ်လၢမဲၢ်ဆီးသဲး ဃိဝဲသူၣ်ဝဲဒၣ်လၢ ဒုက္ခသည်သဲး လဲၤသူၣ်ဝဲလၢမီၣ်လမၠဲၣ်သဲး အိၣ်ဒီး ဟံၣ်တၢၤဃီတၢၤဒီဒူၣ်နီၤ, စံမီၤန့ၣ် အဲၣ်ဘၢပၠးအမါ အမါအိၣ်ပၠးတတီၤခံတီၤနီၤ, အဲၣ်ဘၢပၠးအမါ ယၤန့ၣ် အမါအိၣ်ပၠးတဂၤခံဂၤ, ယၤန့ၣ်လၢလၢညါန့ၣ်မးန့ၣ် အိၣ်တဘူၣ်ဘၣ်န့ၣ် ဘၣ်လဲၤထီၣ်စံၣ်အိၣ်လၢကီၢ်ချၢန့ၣ် မူထူစံဖိဘၣ်သၢအီၤလီၤနီၤ, ဟဲက့ၤလီၤသ့ၣ်မူထူစံဖိဘၣ်သၢအီၤလီၤ, မ့ၢ်လီၤန့ၣ် သုးက့ဃုန့ၣ် အဝဲဟဲက့ၤကိးဝဲတရူးမၤအီၣ်တၢ်ဖံးတၢ်မၤ မၤအီၣ်မုၢ်ကျိၤဝဲၤကွာ်စံးဘှါအံၤနီၤ, အဃိမ့ၢ်န့ၣ် မ့ၢ်လီၤန့ၣ် အဝဲတဲဒၣ်တဝီဖိသးကသူၣ်န့ၣ် နသုစံယိၣ်သုကသူၣ်န့ၣ် နသုကၠိဒီး မ့ၢ်လီၤန့ၣ် ဟးစံယိၣ်န့ၣ်တဝီသးပှၢ်နီၤ, ဘၣ်နီၤနီၤတသ့ၣ်ညါနၤအီၣ်ကမၣ်အီၤ, မ့ၢ်လီၤန့ၣ် ကသူၣ်န့ၢ်ဝဲဒၣ်လၢ တၢ်ဒိးတၢ်လၣ် မ့ၢ်လီၤပှၤမၢပှၤက့ၤဆါန့ၢ်အီၤ, ပှၤဆါန့ၢ်အီၤန့ၣ် ဝဲကဆါဝဲဒၣ် တဘး, မ့ၢ်ဘၣ်ပှၤမ့ၢ်လဲၤဆါလၢအဘ့ၣ်န့ၣ် န့ၢ်ယဲၢ်ဘးနီၤ, နသုဆိကမိၣ်ဝဲမး စံမီၤ ယၤန့ၣ်ကူၣ်ဒၣ်လၢအဘျီၣ်ဃီ မ့ၢ်လီၤန့ၣ် တဲလၢ ကသူၣ်အီၣ်ကၠိတသူၣ်အီၣ်ဘၣ် မ့ၢ်လီၤန့ၣ် သူၣ်အီၣ်ဝဲဒၣ်လၢက့ၤ သူၣ်ဝဲဒၣ်လၢက့ၤ လၢတဝီခိၣ်ထီၣ်သူၣ်ဝဲဒၣ်ဒီးက့ၤ မ့ၢ်လီၤန့ၣ် ဟးဟံးန့ၢ်ကမျၢၢ်ဟီၣ်ခိၣ် မ့ၢ်လီၤသူၣ်ဝဲဒၣ်စံးဘှါမုၢ်ကျိၤဝဲၤကွာ် မ့ၢ်လီၤကဲထီၣ်တၢ်လီၢ်တၢ်ကျဲ မ့ၢ်လီၤန့ၣ် ပှၤတၢ်လီၢ်န့ၣ် ပှၤတၢ်ကစၢ်န့ၣ် ပှၤမၤ မ့ၢ်တနံၣ် သးမၤဝဲဒၣ်ပှၤဘၣ်သူၣ်အီၣ်ဟံၣ် ပှၤသူၣ်ဟံၣ်မ့ၢ်တကဲထီၣ်န့ၣ် အသ့ၣ်သ့န့ၢ်ပှၤဟီၣ်ခိၣ်ကပ့ၤ မ့ၢ်လီၤက့ၤယီၤန့ၣ် က့ၤဆါန့ၢ်ကဒါဒၣ် ပှၤညီနီၤ ရှဲဘံဒဲ ယဆိကမိၣ်အဝဲကဲဒၣ်တၢ်တခါန့ၣ်နီၤ ယဟဲတဲပျီဒၣ်ကမျၢၢ်နီၤ အဝဲသုးရ့ၣ်ကိးဘ့ၣ်ဒဲးနီၤ သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံ ဒီပုၢ်ဝဲၢ်ကီၢ်ပူၤကီၢ်ချၢ ပုၢ်ဝဲၢ်နီၢ်ကၠီတရၣ်တမါကိးဒံကိးဂၤဒဲး တမ့ၢ်လၢယကိၢ်န့ၣ်ကမျၢၢ်ဂီၢ်နီၤ တၢ်လၢပယွ့ခိၣ်နၢ်မ့ၢ်ကမၣ်န့ၣ် ပမၤအီၣ်ထံကီၢ်ယံၤ အဃိန့ၣ် ပခိၣ်နၢ်တကယၤန့ၣ် ပမၤအီၣ်ထံကီၢ်ယံၤ အဃိန့ၣ် ပတၢ်န့ၣ်မ့ၢ်ကမၣ်န့ၣ် ပမၤန့ၢ်နီတမံၤလၢၤဘၣ်နီၤ အဃိန့ၣ် သုဘၣ်နၢ်ပၢၢ်တၢ်တခါန့ၣ် ပဒီပုၢ်ဝဲၢ်ကိးဒံကိးဂၤဒဲး နသု ဟဲတဲပျီနသု လံနီၤ အဝဲ မ့ၢ်လီၤကမျၢၢ်ကဘၣ်ပာ်ယဲနီၤ ပှၤယွ့အီၣ်ခိၣ်နၢ်န့ၣ် ကဘၣ်ပာ်ဒီးကမျၢၢ်နီၤ အခါန့ၣ် ကဘၣ်ပာ်ဒီးကမျၢၢ် ယဃ့အီၣ်န့ၣ် ယဃ့အီၣ်ဒီးကမျၢၢ်နီၤ အဝဲဟဲတဲပၠးကမျၢၢ်နီၤ ကမျၢၢ်မ့ၢ်တပာ်ဒီး ပမၤတသ့နီတမံၤ မၤတဘၣ်နီတမံၤ ဖုဘီတဲဝဲဒၣ် မ့ၢ်ယကမျၢၢ်န့ၣ် ကမျၢၢ်ဒီးသုးသုးဒီးကမျၢၢ် ကမျၢၢ်မ့ၢ်ပာ်မး ပမၤကန့ၢ်န့ၣ်ယါ ကမျၢၢ်မ့ၢ်ပာ်မး ပမၤကဝံၤ အဃိမ့ၢ်န့ၣ် ပကယွ့အီၣ်ခိၣ်နၢ်န့ၣ် နသုမၤဖဲနသုတၢ်ဘၣ်သး နသုမၤဖဲနသုတၢ်ဆၢထၢၣ် နသုမၤဖဲ နသုတၢ်လိၣ်ဘၣ်န့ၣ် နသုမၤတသ့ဘၣ်နီၤ သုကဲသုးန့ၣ်မ့ၢ်နီၤ ကမျၢၢ်ကဘၣ်ပာ်မး ပှၤကဲဒၣ် ပှၤထံရူၢ်ကီၢ်သဲးန့ၣ် ပှၤသိဝဲဒၣ် 4 နံၣ်တဘျီ ပှၤယွဲအီၣ်ခိၣ်နၢ်, 4 နံၣ်တဘျီန့ၣ်, 4 နံၣ်တဘျီန့ၣ် ပှၤယွဲအီၣ်ခိၣ်နၢ်န့ၣ်နီၤ, ပှၤမၤဝဲဒၣ် မ့ၢ်ကမျၢၢ်ဒီးသုး ပဲကဒီး ပှၤတဂၤန့ၣ် အကဲနၤခိၣ်နၢ်ဖဲအကဲနၤက့ၤသ့ၣ်န့ၣ် အပၢနၤထံကီၢ်ဖဲအပၢနၤက့ၤသ့ၣ်န့ၣ် 4 နံၣ်မ့ၢ်ပှဲၤလီၤန့ၣ် ပှၤတဂၤန့ၣ် ပှၤမ့ၢ်တဘၣ်သးအီၤလၢ ပှၤမ့ၢ်ဖျိးလီၤန့ၣ် သုးတဖၣ်န့ၣ် အိၣ်တ့ၢ်ဖိအိၣ်တ့ၢ်ဖိဒံဖိသၣ်ဖိသုးတဖၣ်န့ၣ် ခိၣ်နၢ်တဂၤစဲးဖဲစဲးသ့ၣ်နၤန့ၣ် လၢပှၤလဲၤပိာ်ခံတသ့ဘၣ် ပှၤကဘၣ်ပာ်တီၢ်ကိးဂၤဒဲးလီၤ. ပှၤထီၣ်လဲအီၣ်ခိၣ်နၢ်သီဒီး အဝဲဘၣ် လၢပှၤသုးဖိအိၣ်တ့ၢ်ဘၣ်န့ၣ် ကဘၣ်ကနၣ်ဝဲဒၣ်ခိၣ်နၢ်တဂၤန့ၣ် ကလုၢ်န့ၣ်လီၤနီၤ. လၢအလီၢ်လံၤန့ၣ် ကနၣ်တသ့လၢၤဘၣ်. ဘၣ်နၢ်ပၢၢ်တၢ်ခါန့ၣ်နီၤ ယအဲၣ်ဒိးတဲဝဲဒၣ် တၢ်သိၣ်တၢ်သီနီၤ. အဃိန့ၣ် ယဟဲတဲပျီၢ်နသုလံနီၤ, ယတဲဒၣ်န့ၣ် ယကိၢ်န့ၣ်ကမျၢၢ်ဂီၢ် ယကိၢ်သးနသုဟီၣ်ခိၣ်ကပ့ၤ နသုဟီၣ်ခိၣ်ကလၢၤ ဟီၣ်ခိၣ်ကလၢၤ မ့ၢ်လီၤနသုကဘၣ်သံဘၣ်ပှၢ် လၢၢ်လ့ကဘၣ်လၢာ် မဲာ်ထံကဘၣ်လီၤ ပပှၤကလုာ်ဖိကဘၣ်ဖှီၣ်ဘၣ်နး တၢ်တိာ်ခးကဘၣ်ဘၣ်န့ၣ် ပကိၢ်ဝဲန့ၣ်နသုဂီၢ်န့ၣ် ပသ့ၣ်ညါန့ၣ် ပသ့ၣ်ညါန့ၣ် ပဟဲတဲဆိနသုနီၤ. ပှၤသုးက့ဃုယသ့ၣ်ညါ ဒီဒူၣ်အိၣ်ထီၣ်ယူၤကွၢ်အိၣ်ဒီဒူၣ်နီၤ. မၤစၢၤဘၣ်ဘၣ်လဲၣ် မၤစၢၤဘၣ်နီၤနီၤ မၤစၢၤတကဲဘၣ်နီၤ. ယတတဲလၢသုးက့ဃၣ်ဃီ ယတဲဖဲသုးက့ဃုဒံးလီၤ. မၤစၢၤဘၣ်တကဲဘၣ်ဒီး ဝဲတဲဝဲဒၣ် ပှၤခးတၢ်ဒီး န့ၢ်ကျိတက့ၤဟ့ၣ်လီၤပယီၤဒီး တၢ်တခါန့ၣ်ဒ်မ့ၢ် ပှၤမ့ၢ်မၤယဲန့ၣ် ပဘၣ်မၤဆူၣ်အီၤပဂံၢ်ပဘါဟီမ့ၢ်ဧါ, မ့ၢ်ဧါ. ပှၤမ့ၢ်မၤ ပမၤတၢ်တမံၤတမံၤန့ၣ် အဝဲ ပအဲၣ်ဒိး ပမၤတမံၤ နအိၣ်လီၤခါမး နဖးအီၣ်ခါမးတမံၤဒီးမ့ၢ်ဧါ, နမၤတမံၤအီၤ ပှၤသ့ကျိနီတဘျီဒီး ဘၣ်မၤဆူၣ်အီၤ တၢ်မၤစၢၤ မၤဆူၣ်အီၤတၢ်မၤစၢၤ မၤအါပှၤသုးဖိန့ၣ် ပှၤသုးဖိသ့ၣ်အီၤ ကမျၢၢ်အိၣ် ကမျၢၢ်အဲၣ်ဘၣ်အီၤ ကမျၢၢ် မၤစၢၤဘၣ် အသူၣ်သးဒီးဆူၣ်အီၤယံၤ သူၣ်သးဆူၣ်အီၤလီၤန့ၣ် ဝဲအိၣ်လၢကမျၢၢ်ထၢပူၤယံၤ မ့ၢ်နီၤနီၤလၢ သုးဖိလဲၤတၢ်မဲာ်ညါ တအီၣ်ဘၣ်တအီဘၣ်လီၤ ခိၣ်နၢ်တကွၢ်ထွဲလီၤ မ့ၢ်ဧါ. မၤတဘၣ်နီတမံၤအီၤန့ၣ် မၤတဘၣ်နီတမံၤအီၤန့ၣ် ဘၣ်အိၣ်လၢတၢ်ဖီလာ်န့ၣ် ကမျၢၢ်မ့ၢ်အဲၣ်ဘၣ်အီၤလီၤန့ၣ် အသးသ့ၣ် သးတဟီၣ်သ့ၣ်ဆူၣ်အီၤယံၤလီၤမ့ၢ်ဧါ. ပဘၣ်သ့ၣ်ညါတၢ်ခါန့ၣ်နီၤ ယဟဲတဲပျီၢ်သုလံနီၤ ဝဲၡၢမီၤလၢ ၡၢမီၤန့ၣ် ပှၤကပာ်လီၤအလီၢ်လၤန့ၣ် ထံဆးလံ ပှၤတဘၣ်သးဘၣ်. ပှၤကပာ်လီၤအလီၢ်လၤထံဆးန့ၣ် လၢယၤနဲန့ၣ် ဝဲဒၣ် ဒ်သိးကထီၣ်ဘၣ်ကဒါအခိၣ်အနၢ်န့ၣ် ဝဲဟးလူၤစံယိန့ၣ် ကမျၢၢ်လူၤစံယိ ပှၤကၠိဖိလဲၤစံယိန့ၣ် တဝီသးပှၢ်ဟးထီၣ်ကျိၣ်ထီၣ်စ့ဒီး အထီၣ်ကျိၣ်ထီၣ်စ့တကၠိၢ်ဖိလီၤ ဒီပုၢ်ဝဲၢ်သ့ၣ်နီၤ. ဒ်သိးလၢ မဲၢ်ကနဲလ့ဒီး လၢဝဲကၠီဒုန့ၣ် သုးက့နွံန့ၣ် အတၢ်လီၢ်တၢ်ကျဲကဟ့ၣ်လီၤပှၤညီတပူၤလံ. ဘၣ်မနုၤလဲၣ် ယတဲဖျါအီၤလဲၣ်လံမး တူၢ်ဝဲတပှဲၤန့ၣ် အဃိန့ၣ် ဒီပုၢ်ဝဲၢ်သ့ၣ် ယတဲပျးသုန့ၣ် နသု ခဲအံၤကီးဒု ပှၤကယွ့ခိၣ်နၢ်နီၤ ခဲအံၤကီးခဲတဂီၤနီၤ ခဲအံၤကီးန့ၣ် ပှၤစးအီၤလံနီၤ. ဝဲဒု မ့ၢ်သုမ့ၢ်ယွ့ကမၣ်ယၤနဲၣ်ဒု ထူသံမီၢ်မီၢ်ဒီး နလဲၤဒိးအကိးလၢပယီၤအိၣ်လီၤဝဲန့ၣ်ဒု ထံဆး ယၤနဲၣ်န့ၣ် မၤပယီၤတၢ်မၤ ယတဲသုလီၤ ယၤနဲၣ်န့ၣ် အမၤထဲဖးလၢဃိးခံဃိး မ့ၢ်လီၤန့ၣ် ယၤနဲၣ်န့ၣ် အဟဲဟုလဲၣ် ယၤနဲၣ်န့ၣ် အဝဲအီၣ်ဟုသးလွံၢ်တလီၢ် ယၤနဲၣ်အမါအိၣ်ဒီးတလၢာ် ယၤနဲၣ်အမါအိၣ်ဒီးပိာ်မုၣ် ယၤနဲၣ်အဟံၣ်အိၣ်လၢဖးသ့ၣ်ကျဲမုၢ်ကပၤ ကျဲခံဘိတၢ်ပူၤ ဟံၣ်ခံကထၢ ဟံၣ်သ့ၣ်တဖၣ် လၢညါအိၣ်သုးက့ဃု အမၤအီၣ်သ့ၣ် အဆါအီၣ်သ့ၣ်ကသ့ၣ်ဒီးယိၤ မ့ၢ်လီၤန့ၣ် တဘၣ်ဂီၢ်ဘၣ်ဒွးန့ၣ် ယိၤခးသံသ့ၣ်ဝံၤလီၤန့ၣ် သ့ၣ်သးတမံၤန့ၣ် လဲၤခးသံကဒါယိၤ အိၣ်တဘူၣ်ဘၣ်န့ၣ် မူထူစ့ဖိဘၣ်ပျၢ်လၢကီၢ်ချၢ လဲၤထီၣ်ကီၢ်ချၢ ဟဲက့ၤလီၤ မူထူစ့ဖိဟ့ၣ်လီၤအလီၢ်လၤ ဟ့ၣ်လီၤအလီၢ်လၤလီၤ မၤအီၣ်မုၢ်ကျိၤဝဲၤကွာ် ဒီးပယီၤ အဝဲဒၣ် ယၤနဲၣ်န့ၣ် အိၣ်ဝဲဒၣ်လၢ ကၠီဒုမးနီၤ အိၣ်ဝဲဒၣ်ချုၣ်တုၤခံမးနီၤ ပှၤကညီချုၣ်တုၤခံ ပယီၤကိးဝဲဒၣ်ကၠူဒိ လၢပှိၢ်ကိးဒၣ်ချုၣ်တုၤခံ အဃိမ့ၢ်န့ၣ် အဝဲလဲၤလီၤအိၣ်လၢမုၢ်ထံလာ် အလဲၤလီၤကဲဝဲဒၣ်ယဲနီၤ ပှၤသ့ၣ်တဖၣ်န့ၣ် ခိၣ်နၢ်ကိးဒံကိးဂၤဒဲး သူၣ်ဘီၣ်သးစၢ်ကမျၢၢ် ကိးဒံကိးဂၤဒဲး ဟဲဟ့ၣ်ပာ်နသုတၢ်ပျီၢ်န့ၣ် ဒ်သိးပှၤကညီဒ်သိးယၤနဲၣ်စၢၤမးန့ၣ် လိၣ်ဘၣ်ပတဘၣ်တူၢ်လိာ်ဘၣ်နီၤ ပမ့ၢ်မၤ ပမ့ၢ်ယွ့ခိၣ်နၢ်န့ၣ် ယွ့ဒ်သိးဝဲဒၣ်ဒ်သိး ကိၣ်တံ ပသုးခိၣ်ကိၣ်တံ ပသုးခိၣ် 102 သုးခိၣ်ပူၤစံဝ့ သုးခိၣ်ဖုဖးခီ Robert ပှၤသ့ၣ်တဖၣ်န့ၣ် ready လီၤ နသုယွ့ဘၣ်တကမၣ်ဘၣ်နီၤ ဒ်သိးယၤတဂၤတၢ်ထံၣ်တၢ်သ့ၣ်ညါဝဲဒ်သိးပှၤအိၣ်ဘူးဖဲပှၤသ့ၣ်ညါနီၤ မၤလၢကမျၢၢ်ကျါနီၤ မ့မ့ၢ်ဒ်သိးလၢ ဒ်သိးအိၣ်ဒီးဖိထီနီၤ ဖိထီန့ၣ်နီၤ ဖိထီသ့ၣ်န့ၣ် တလိၣ်ယွ့ဘၣ်နီၤ ဖိထီန့ၣ် အကဲဝဲဒၣ်မၤပယီၤတၢ်ဖံးတၢ်မၤ ဒ်သိး အဝဲအိၣ်တနံၤခါန့ၣ်နီၤ အလဲၤလီၤပိာ်ကၠိၣ်န့ၢ်ပယီၤနီၢ်ကၠၢ်လဲၣ်ဒီးဖိထီန့ၣ်နီၤ အိၣ်ဝဲဒၣ်ခိၣ်သၢဖျၢၣ်န့ၣ် နသုဆိကမိၣ်ဘၣ်နီၤ ပှၤကညီဘၣ်န့ၣ် အဖှဲးအိၣ်တဖှဲးဃီလီၤ အမၤမုၢ်ကျိၤဝဲၤကွာ်ဖဲန့ၣ်နီၤ အဃိမ့ၢ်န့ၣ် ယဟဲတဲပျီၢ်သုနီၤ ယအဲၣ်ဒိးတဲဒီပုၢ်ဝဲၢ် တၢ်ကရၢကရိကိးဖုဒဲး အဝဲဒၣ်ကမျၢၢ်ကိးဂၤဒဲး ခိၣ်နၢ်ကိးဂၤဒဲး သူၣ်ဒူသးဒူ သူၣ်ဆူၣ်သးဆူၣ်ကိးဒဲးကိးဂၤဒဲး ဝဲဒၣ်ပကယွ့ခိၣ်နၢ်န့ၣ် ယွ့န့ၣ် ယွ့လၢ အီၣ်နီၤခွဲးဖး လၢကမျၢၢ်ကဘၣ်ပာ်နီၤ ဒီးဒီပုၢ်ဝဲၢ်ကီၢ်ပူၤကီၢ်ချၢ ဒီပုၢ်ဝဲၢ်ယိၤကီၢ် ဒီပုၢ်ဝဲၢ်လၢ ထံဂၤကီၢ်ဂၤကိးဒံကိးဂၤဒဲးနီၤ ပကဘၣ်ဖီၣ်တကိးစုမၤတကိးစု အဲၣ်လိာ်သးကွံလိာ်သး အ့ၣ်လိာ်သးကၠီၤက့ၤလိာ်သးတဂ့ၤနီၤ မ့ၢ်ဘၣ်ဆဲးဒီးပကယွ့ခိၣ်နၢ်မုၢ်ဂီၤန့ၣ် KNU KNLA KNDO PC BGF DKBA ကၠိဘျုးတၢ်မဒီ DKBA န့ၣ် တၢ်ကရၢကရိကိးဖုဒဲးနီၤ သုးကိးဖုဒဲးသ့ၣ်ကဘၣ်ပာ် ကဘၣ်ယွ့ထီၣ်မးနီၤ ယအဲၣ်ဒိးတဲဒီးလၢ မၤဒ်သိး ဆွ့မီၤဒ်သိးလါသ့ၣ်တမၤတဂ့ၤနီၤ အဝဲဒၣ် ဟးဃ့ဘူၣ်ပှၤကညီကၢ်န့ၣ် ပှၤ ကွၢ်လီၤသူၣ်ဘၣ်ဒိသးဘၣ်ဒိ ယဟဲတဲပျီဘၣ်န့ၣ် ကမျၢၢ်ကိးဒံကိးဂၤဒဲး တၢ်ကဲန့ၣ်လီၤမးတဟါညါအံၤ ဒီးဘျီ လိၣ်ဘၣ်တၢ်မၤစၢၤအါမးနီၤ ပှၤခါဒိၣ် သုးက့တၢသ့ၣ်လိၣ်ဘၣ်နီၤ သုးက့တၢသ့ၣ်လိၣ်ဘၣ်နီၤ အဝဲဒၣ် ဒီးလၢခီၣ်ဖံးန့ၣ် ညါတဲတခိၣ်ခံပီၢ်နီၤ ခိၣ်တခိၣ်ခံပီၢ်သ့ၣ်ခါတအိၣ်လၢၤဘၣ် ခိၣ်ခံပီၢ်တအိၣ်ဘၣ်န့ၣ် အဝဲ ပကတဲယါလဲၣ် ဖိသၣ်သ့ၣ်ယူၤကီၢ်သ့ၣ်က့ၤလီၤဒီဒူၣ်မ့ၢ်လီၤန့ၣ် ခီၣ်ဖံးသ့ၣ်ခါလိၣ်အါထီၣ်န့ၣ် ဝဲပှၤဟးဆူၣ်ထီၣ်မး ပှၤထီၣ်တၢ်မၤဘျီဟးက့ၤလီၤ ပှၤကဘၣ်ဟးဆူၣ်ထီၣ်န့ၣ် ပှၤလိၣ်ဘၣ်ခီၣ်ဖံးခီၣ်ဖံးသ့ၣ် နသုသ့ၣ်ညါလီၤ ခီၣ်ဖံးသ့ၣ်အပှ့ၤထီၣ် တခိၣ်န့ၣ်အခါန့ၣ် အိၣ်ဝဲဒၣ် 370 မးနီၤ လၢညါယတဲတခိၣ် သၢပီၢ်န့ၣ် တၢ်မ့ၢ်အီၤဒုး ယကမၤ အိၣ်ခံမံၤခီၣ်ဖံး မ့ၢ်ပကပှ့ၤခီၣ်ဖံးဒ်လဲၣ်ဒီး ပတသ့ၣ်ညါဒံးဘၣ်နီၤ ဘၣ်ကွၢ်လၢခိၣ်နၢ်အကလုၢ်ကလီၤဒံးနီၤ ခိၣ်နၢ်ဘၣ်သးယါလဲၣ်နီၤ တၢ်မ့ၢ်အီၤဒုး ပမ့ၢ်ပှ့ၤလၢ အဝဲတခါန့ၣ် ဒ်သိးဝဲဒၣ်ဒ်သိး ကချ့ၣ်ဒီးဝဲတခါန့ၣ်နီၤ ကချ့ၣ်သုးဒီးဝဲတခါန့ၣ် တၢ်ခါန့ၣ်ဒုးတခိၣ် အဝဲဒၣ်တခိၣ်ခံပီၢ်အါကတၢၢ်လီၤမး တၢ်တခါန့ၣ် မ့မ့ၢ်လၢ USA တခါန့ၣ်ဒုး နသုဘၣ်ဒ်သိးယတဲဒုး နသုသ့ၣ်ညါတဲလီၤ ဒ်သိးယိၤသုးဒုးအပှ့ၤဖးဒိၣ်လီၤ မ့ၢ်တနာ်ယၤသုလဲၤပှ့ၤသုကစၢ်ကူၣ်တဲာ်နီၤ အဝဲန့ၣ်ဒုးပသ့ၣ်ညါမးနီၤ အဝဲ လၢတပီၢ်တခိၣ်ခံပီၢ်န့ၣ် တအိၣ်လၢၤဘၣ်လၢာ်လံ ဒီးဘျီတခိၣ်သၢပီၢ်န့ၣ် တအိၣ်လၢၤဘၣ်လၢာ်လံ အိၣ်ဝဲဒၣ်လၢ 370 နီၤ တၢ်သ့ၣ်မၤဒၣ်ဒီး ပိၢ်ခးမး အဝဲန့ၣ်မၢလၢကိးမုၢ်နံၤထံၣ်ဃီလီၤနီၤ ဘၣ်မၢလီၤမ့ၢ်အါမးနီၤ ဟဲတဲပျီကမျၢၢ် ဒီးခါန့ၣ် လၢက့ဝဲမၤစၢၤယအိၣ်န့ၣ် ကၠူပူၤန့ၣ် အိၣ်ဝဲဒၣ် 32,000 ယဲန့ၣ်မးနီၤ အဝဲဒၣ် ဒ်သိးယတဲသုန့ၣ်နီၤ 32,000 န့ၣ် ယကမၤခီၣ်ဖံးပှ့ၤ 2,000 အိၣ်တ့ၢ် 1,000 န့ၣ် ဘၣ်ယကလဲၤမၤစၢၤ အဝဲန့ၣ်က့ခဲလၢာ်ကစၢ်န့ၣ် 34,000 ဘျဲၣ်နီၤ 32,000 32,000 ယလဲၤသၢဆိလၢန့ၣ် 45,000 ပီၢ် 47,000 ပီၢ်လံလၢ သုးက့ဃုန့ၣ် တၢ်အီၣ်ပှ့ၤဆိသး ယကဘၣ်သၢကဒါလၢသုးက့တၢတၢ်အီၣ်ပှ့ၤနီၣ် 30,000 နီၤ 30,000 န့ၣ် ကအိၣ်တ့ၢ်ဝဲ 70,000 တၢ် 70,000 န့ၣ် လါလၢာ်န့ၣ် ယမ့ၢ်လါလၢာ်မ့ၢ်ဂ့ၤ အခါမ့ၢ်ဂ့ၤ ဟဲမၤစၢၤ ယလိၣ်ဘၣ်ဝဲဒၣ် အခိၣ်သၣ်ဃံတဖျၢၣ် အကလုၢ်တသီၣ်ဘၣ်န့ၣ် ယလိၣ်ဘၣ်အခိၣ်သၣ်ဃံတဖျၢၣ်အကလုၢ်တသီၣ်ဘၣ်န့ၣ် ယမၢယဃ့အီၤလၢကမျၢၢ်အိၣ်နီၤ ယမုၢ်လၢ်ကမျၢၢ်မၤဆူၣ်သးနီၤ အဝဲကဲဒၣ် တၢ်တခါန့ၣ် အဝဲမ့ၢ်က့န့ၣ် မ့ၢ်အိၣ်တ့ၢ် 70,000 န့ၣ်နီၤ ခီၣ်ဖံးပှ့ၤ 2,000 မ့ၢ်လဲၤသၢသုးက့တၢဒီး 30,000 တၢ်အီၣ်ပှ့ၤန့ၣ် ကအိၣ်တ့ၢ် 70,000 တၢ် 70,000 န့ၣ် လိၣ်ဝဲဒၣ် 3,000 တၢ် 3,000 န့ၣ် မၤဆူၣ်သးကမျၢၢ် သုးက့ဃုကိးဒံကိးဂၤဒဲး မၤဆူၣ်သး သုးက့ဃုတမ့ၢ်ဘၣ် တၢ်ကရၢကရိကမျၢၢ်လဲၤလဲၤအိၣ်ထံဂၤကီၢ်ဂၤန့ၣ် ကိးဒံကိးဂၤဒဲး ပှၤဒုးအါအံၤ ပှၤတမ့ၢ်လၢပှၤလီၤကီ တၢ်ဒုးတၢ်ယၤတမ့ၢ်ဘၣ် ပှၤလီၤကီပကီၢ်သူလ့ၤ ပပှၤလီၤကီပကညီကီၢ် ပပှၤလီၤပလီၤကီအံၤ ပတၢ်မုာ်တၢ်ခုၣ် ပထံလၢကီၢ်ပူၤ ပလိၣ်ဘၣ်ပကီၢ်သူလ့ၤန့ၣ် ပဂုာ်ကျဲးစၢးလၢ န့ၣ် ပဂုာ်ကျဲးစၢးတဂၤ ပမၤတန့ၢ်နီတဂၤဘၣ်. ပကဘၣ်ဖီၣ်တကိးကၠိ ဘၣ်မၤတကိးကၠိ တၢ်ကရၢကရိကိးဒံကိးဂၤဒဲး သူၣ်ဘီၣ်သးစၢ်မး ပမၤတကိးန့ၢ် ဒီးဘျီခါသ့ၣ် ပှၤကယူဒၣ်ခိၣ်နၢ်သ့ၣ်နီၤ သုးက့ဃုသ့ၣ် နသုကဘၣ်မၤယဲန့ၣ်လီၤ. နသုမ့ၢ်တပာ်န့ၣ် ကမျၢၢ်မ့ၢ်တပာ် ပမၤသ့နီတမံၤဘၣ်နီၤ. ခိၣ်နၢ်သ့ၣ်မၤတသ့ဘၣ်နီၤ. အဝဲကမျၢၢ်မ့ၢ်ပာ် ကမျၢၢ်မ့ၢ်ပာ် ခိၣ်နၢ်ဒီးသရၣ် သရၣ်တမၤနီၤ. အဝဲဒၣ်သရၣ်ဒီး အဝဲဒၣ်ခိၣ်နၢ်ဒီး သုးဒီးကမျၢၢ် ကမျၢၢ်ဒီးသုးမ့ၢ်ပာ်မးနီၤ ပမၤကသ့. ဒ်သိးယဟ့ၣ်ပျီၢ်ဘၣ်နသုဝဲဒၣ်န့ၣ် အရ့ဒိၣ်ကတၢၢ်ဝဲဒၣ်ယၤန့ၣ်ဒီး ဆွ့ၣ်မီၤန့ၣ် တလိၣ်ယွ့ဘၣ်န့ၣ် အဂ့ၤကတၢၢ်လီၤနီၤ. ဘၣ်ဆၣ်လၢသုးက့ဃုပူၤန့ၣ်နီၤ ခိၣ်ထံ အီ ဆွ့ၣ်မီၤ ယၤန့ၣ် မ့ၢ်လီၤန့ၣ် ပိာ်ဆွ့ၣ် ပိာ်ဆွ့ၣ် ဖိထီနီၤ ပှၤလွံၢ်ဂၤန့ၣ် တလိၣ်ယွ့ဘၣ်နီၤ ဟ့ၣ်ပျီၢ်ဘၣ်သုလံနီၤ. တိၢ်နီၣ်န့ၣ်နီၤ ဒီပုၢ်ဝဲၢ် သုးက့ဃုကိးဒံကိးဂၤဒဲး ဖိထီ ပိာ်ဆွ့ၣ် အရ့ဒိၣ်ကတၢၢ်အခိၣ်ထံန့ၣ် ဆွ့ၣ်မီၤဒီးယၤန့ၣ်လီၤနီၤ. လၢအဆံးဂီၢ်န့ၣ် ဘၣ်ဒီးဖိထီဒီး ပိာ်ဆွ့ၣ်နီၤ. တၢ်လၢပိာ်ဆွ့ၣ်န့ၣ် အကဲဝဲဒၣ် ဆွ့ၣ်မီၤအတခွါ အပုၢ်ခွါနီၤ အိၣ်တၢ်ခါန့ၣ်လီၤနီၤ. ဒီးဆွ့ၣ်ဒီးမျိၤလီၤ ပှၤတဖၣ်န့ၣ်နီၤ ကၠီၣ်ထံလီၤသး ဒီပုၢ်ဝဲၢ်သ့ၣ်နီၤ ယဟဲတဲသုကဲန့ၣ်နီၤ တဟါညါ တၢ်ဂ့ၢ်တၢ်ကျိၤ လၢတၢ်မၤစၢၤဒုး ယလိၣ်ဘၣ်ဒ်သိးယတဲသုန့ၣ်နီၤ အခါန့ၣ် ပဘၣ်လိၣ်ဘၣ်တၢ်န့ၣ် အရ့ဒိၣ်မးလီၤ. လၢသုးက့တၢန့ၣ် မ့ၢ်သ့မ့ၢ်ဘၣ်န့ၣ် သုးက့တၢန့ၣ် ဘၣ်လိၣ်ဘၣ်ဒီဒူၣ်အခါန့ၣ် BGF လဲၤမၤအါယၤ BGF လဲၤအါလီၤ ဘၣ်လိၣ်ဘၣ်တၢ်ဒီဒူၣ် တၢ်မ့ၢ်န့ၣ် ပမၤတသ့ဘၣ်န့ၣ် ပကမၤစၢၤဆိဖဲ တၢ်အီၣ်တၢ်အီပှ့ၤလီၤ. ထဲမုၢ်သၣ်ခုၣ်တံၢ်နွဲၣ်တံၢ်အိၣ်သ့ တၢ်အီၣ်တၢ်အီမ့ၢ်တအိၣ်ဘၣ် ပမၤတသ့ဘၣ်နီၤ. ဘၣ်အိၣ်ဒီးတၢ်အီၣ်တၢ်အီယဲ ခုၣ်တံၢ်နွဲၣ်တံၢ်ယဲ အဃိမ့ၢ်န့ၣ် မ့ၢ်ကနဲ ကစၢ်ကျီကစၢ်ယွၤမးန့ၣ် အဝဲ ကကဲအီၣ်ဖယါ ကကဲအီၣ်ယဟါဒါတပၤပၤန့ၣ်မးန့ၣ် အမ့ၢ်တအီၣ်တၢ်အီတၢ်အီအဟာရ အကဲထီၣ်ဝဲဒၣ် မ့ၢ်တအီၣ်ဘၣ်ဟာရဘၣ် မ့ၢ်တအီၣ်ဘၣ်တၢ်အီၣ်တၢ်အီန့ၣ် အဝဲတကဲထီၣ်ဝဲဒၣ် ပှၤဂ့ၤပှၤဝါအဂံၢ်ဘါတအိၣ်ဘၣ် အဝဲဆ့ၣ်နီၤတယါသ့ၣ်ဝဲတန့ၢ် တကဲအီၣ်ဖယါဘၣ်နီၤ. အဃိန့ၣ် ဘၣ်နၢ်ပၢၢ်တၢ်ခါန့ၣ်နီၤ. ဒီးပဒီပုၢ်ဝဲၢ်ဒီး ယဆိကမိၣ်ဒီး ယဟဲတဲယဲန့ၣ် ပဒီပုၢ်ဝဲၢ်ကီၢ်ချၢဒီးကသ့ၣ်ညါလၢာ်လံနီၤ. ကီၢ်ပူၤကီၢ်ချၢယူၤကီၢ်နီၤ အဝဲဒၣ်ဆွ့ၣ်မီၤဒီးယၤနဲၣ်အဂ့ၢ်ဒီး နသုသ့ၣ်ညါလီၤ. ယတဲထီဘိလီၤ ပှၤခံဂၤန့ၣ်အဂ့ၢ်န့ၣ် ခဲ ခဲခဲခဲအကီခဲတဂီၤန့ၣ် ယကဟဲတ့ၢ်ဖျါဒီး အဝဲဒၣ်ဘၣ်ဆၣ်လၢမုၢ်ကျိၤဝဲၤကွာ်လၢသုးက့ဃုတဖၣ်န့ၣ်နီၤ ယကွဲးနီၣ်ဘၣ်တဝံၤဒံးဘၣ်. အဝဲကွဲးနီၣ်ဘၣ်ထံၣ်န့ၣ် လံာ်အိၣ်တဘျုးကဘျံးလံနီၤ ယကွဲးနီၣ်ဘၣ် တဝံၤဒံးဘၣ်. ကွဲးနီၣ်ဘၣ်လံာ်အိၣ်ယဲၢ်ကဘျံး ယဲၢ်ကဘျံးဃုဘျံးတလၢာ်ဒံးဘၣ်. မ့ၢ်လၢာ်န့ၣ် ယကတ့ၢ်ဖျါန့ၢ်သုနီၤ ယကဖးဖျါန့ၢ်သုလၢကမျၢၢ်မဲာ်ညါ မုၢ်ကျိၤဝဲၤကွာ်အိၣ်ဟုလဲၣ် မၤဟုလဲၣ် လဲၤဟုလဲၣ် က့ၤဟုလဲၣ်နီၤ. အဝဲဒၣ်ဆွ့ၣ်မီၤယၤနဲၣ် မူထူစံဖိ ကွဲးထူဝ့ တၢ်ဂ့ၢ်တၢ်ကျိၤဘၣ်န့ၣ်နီၤ. အဃိန့ၣ် ပဒီပုၢ်ဝဲၢ်သ့ၣ် အဃိန့ၣ် ပှၤသ့ၣ်တဖၣ်န့ၣ်နီၤ ပှၤသ့ၣ်တဖၣ်န့ၣ် တၢ်အတမၤ အမၤလီၤစံးဝါမုၢ်ကျိၤဝဲၤကွာ်လၢအမၤတၢ်လၢ KNU ဆဲးထိၣ်လီၤ KNU မ့ၢ်တဘၣ်ဆဲးသး KNU တၢ်သိၣ်တၢ်သီ KNU မုၢ်ကျိၤဝဲၤကွာ် KNU အတၢ်ဘျၢဘၣ်နီၤ ပှၤသ့ၣ်တဖၣ်န့ၣ် အသ့ၣ်မၤအီၣ် အသ့ၣ်ဃုဖၢတဖျၢၣ် သူၣ်အီၣ်သ့ၣ်ဟံၣ်သ့ၣ်ဃီ မ့ၢ်လီၤဒီး တၢ်လၢပှၤကဲခိၣ်နၢ်အံၤ တဲကဲခိၣ်နၢ်ကွၢ်ဖုဘီန့ၣ် လဲၤဒီးပျၢၢ်ဒ်သိးအီၣ်ဒ်သိး တဲဖုဘီန့ၣ် တဲတဂ့ၤ သုးက့ယဲၢ်န့ၣ် ခိၣ်နၢ်ပှဲၤဂၤလဲၣ် ပှၤတသ့ၣ်ညါလၢခိၣ်နၢ်ဘၣ် ဟးလၢဖိဒံဖိသၣ်ကျါသ့ကိးဂၤဒဲး ဒီးသုးခိၣ်နၤဒါနကွၢ်မး ဟးလၢပျဲၢ်ကျါ အီၣ်လၢပျဲၢ်ကျါ သုးခိၣ်ဃၣ်ဃၢၤန့ၣ် နမၤဒ်သိးသုးက့ဃုသုးခိၣ် သုးက့နွံသုးခိၣ် အဒိၣ်ဘၣ်နမၤသ့ဝဲလဲၣ်နီၤ ဒ်သိးမူထူစ့ဖိကွဲၤထူဝဲဘၣ်န့ၣ် အီၣ်မ့ၤဒီးကမျၢၢ်တသ့ မ့ၢ်အီၣ်မ့ၤဒ်န့ၣ် အစ့မ့ၢ်မံမံအလီၢ်ဂ့ၤဂ့ၤ ဒ်သိးပခိၣ်ပနၢ်ဖုဘီဒီး သုးခိၣ်နၤဒါဒီး အီၣ်မ့ၤနဘၣ်တဲမံန့ၣ် မံလၢကၠိပူၤလီၤ ဘၣ်ဘျီကၠိမးတအိၣ်ဘၣ်မံ တဘၢန့ၣ်မ့ၢ်ညါတူၢ်ဖီၣ်သး အန့ၣ်မးန့ၣ် ပှၤမးတထံၣ်လၢ မၤဒီးထံကီၢ်ပှၤကလုာ်အဂီၢ်ဒီး ပှၤတထံၣ်တၢ်ဘၣ်န့ၣ် မ့ၢ်ဝဲဒၣ်လၢ ပှၤတသ့လံဘၣ်န့ၣ် ပမ့ၢ်တဲပှၤတသ့ဒ်လဲၣ်နး ဘၣ်နီၢ်နီၢ်န့ၣ် အတၢ်သ့ၣ်ညါတအိၣ်ဘၣ် အအီၣ်လၢၤဂီၤမံၤ အံၣ်ဆါသံဂီၤနီၣ်အိၣ်ဃၢၤအခိၣ်အံၤ ဘၣ်နီၢ်နီၢ်န့ၣ် ပှၤမၤစၢၤအီၤထံၣ်ပှဲၤမဲာ် ပှၤလိၣ်ဘၣ်တၢ်ထံၣ်ပှဲၤမဲာ် ပှၤဃ့တၢ်မၤစၢၤ တမၤစၢၤဘၣ် အိၣ်တၢ်တဘၣ်ဆဲးဘၣ်ကွၢ် အိၣ်ကဲန့ၣ်သ့ၣ်အိၣ်တနီၤအံၤ တၢ်န့ၣ် ယဆိကမိၣ်မ့ၢ် နသု ကွၢ်ပယီၤတဒွဲၣ်ဘၣ်န့ၣ် သုဟံၣ်သုဃီဘၣ်ဃီဧါ, ပယီၤတဖီၣ်ဆူၣ်မၤဆူၣ်ဘၣ်သုဖိမုၣ် သုဖိသုဒိၣ်ကၢ်လံၤဘၣ်ဃီဧါ, မ့ၢ်ဘၣ်မးတဂၤဘၣ် ဘၣ်နသု နီၢ်ဒါကန့ၢ်နီၤ သုသ့ၣ်ညါသးနီၤ, အဃိမ့ၢ်န့ၣ် ပှၤမၤတၢ် ပှၤမၤ ပသုးမုၢ်ဒိၣ်အိၣ်လံမးန့ၣ် ပသုးမုၢ်ဒိၣ်အိၣ်လံ ပကီၢ်သူလ့ၤအိၣ်လံမးန့ၣ် သုးမီၤစိရိၤန့ၣ်မးတပျံၤဘၣ်န့ၣ် မ့ၢ်ဧါ. ဖဲသုးမီၤစိရိၤကဒဲကဒဲအ့ၣ်လိာ်သးခါန့ၣ် ပမ့ၢ်ဃူမ့ၢ်ပမ့ၢ်ဖိးန့ၣ် ပမ့ၢ်ဆီၣ်ထွဲလိာ်သးန့ၣ် ပမၤန့ၢ်ပထံကီၢ်တၢ်သဘျ့ဖဲအခါန့ၣ်လီၤ. အဃိမ့ၢ်န့ၣ် သုမၤဆူၣ်သး အိၣ်ဃူအိၣ်ဖိး အ့ၣ်လိာ်သးကၠီၤက့ၤလိာ်သးတဂ့ၤ တၢ်ကမၣ်မ့ၢ်အိၣ်န့ၣ် ပျၢ်သးတၢ်ကမၣ် ဃ့ဝံသးစူၤလိာ်သး ကဲဘၣ်လၢကိးဒံကိးဂၤဒဲးနီၤ တၢ်ကရၢကရိကိးဖုဒဲး ဒ်သိးတၢ်ကရၢကရိကိးဖုဒဲးဒီး ပာ်ဝဲဒၣ်လၢ ထံဂၤကီၢ်ဂၤ ပာ်လၢထံ လၢကီၢ်ပူၤကီၢ်ချၢလၢယိၤကီၢ် ပာ်ဆၢဝဲဒၣ်လၢ သုး KNU KNLA KNU DKBA BGF PC DKBA ကၠိပျုၢ်တၢ်မုာ်ဒီးကိးဖုဒဲးမ့ၢ်နီၤ အိၣ်ဃူအိၣ်ဖိးလိာ်သး အဲၣ်လိာ်သးကွံလိာ်သးဖီၣ်တကိးစု မၤဒ်သိးလါသ့ၣ်ဟးဃ့ဘူၣ်တၢ်တဂ့ၤနီၤ မၤဒ်သိးလါသ့ၣ်ဟးဃ့ဘူၣ်လၢကျဲမုၢ်ကပၤ ဒ်သိးထွံၣ်ဟးအူယူၤလၢကျဲမုၢ်ကပၤ ဝဲတအီၣ်ထွံၣ်ဟးအူယူၤလၢကျဲမုၢ်ကပၤယဲန့ၣ် ပှၤတဂၤယထံၣ်ပှၤတီၢ်သံအဒုအါမး မၤဒ်သိးထွံၣ်ပျုၢ်ဒီး မၤယဲန့ၣ်တဂ့ၤနီၤ ယဃ့ဝံသးစူၤသုကိးဒံကိးဂၤဒဲးနီၤ ယကတဲအသးလၢပှိၢ်တစဲးနီၤ လၢပှၤကညီနီၤ အိၣ်ဆူၣ်လီၤစဲးန့ၣ် ယမၤလီၤသးလၢဖျိးနီၤပံၣ်န့ၣ် အဝဲဒၣ် ယမၤလီၤသး 2020 လၢ လါဆံလၢဘဲ လၢဆံဃုာ်တီၢ်က့ၤဂၤ ခဲအံၤအဃိနီၤ 2020 လၢလါဆံလၢဘဲ အဝဲဒၣ် 27 သီ လၢဆံနွံသီခဲအံၤအဃိန့ၣ် ခဲအံၤအဃိနီၤ သီကဲၤဃုာ် ဆမလွံၢ်အီၤဝဲဒၣ် အဝဲဒၣ်သီ အဝဲဒၣ်ဆမလွံၢ်အီၤသီန့ၣ် ယဂၢၢ်န့ၣ် ဆမလွံၢ်အီၤသီခူ ဆမလွံၢ်အီၤမဲ ဆမဆူၣ်မဲခဲအံၤအဃိနီၤ ယမုၢ်လၢ်သီကဲၤလၢနံၣ်သၢလံယဲၢ်ဃုနွံ ဟီ အ့ဝိခမျၢခီပူၤခီချၢၣ်သၣ်ခီ အ့ဝိဒီးသီဒီးခမျၢခမျၢ သီဒီးခမျၢခမျၢဒီးသီ အ့ပၢ်မးန့ၣ် ခိၣ်ကၠိနီၤ ဘ့သိၣ်ယလီၤနီၤ ခီပူၤခီချၢၣ်လဲၤလီၤဆ့ကလွဲသကိးဖုဒံး ခမျၢမၤဘၣ်ပၢ် ခမျၢလၢပၢ်နီၤသံန့ၣ် နသုမၤအီၣ်လဲၤခူနါလၢဂၤလၢဂၤသံ နသုမၤဘၣ်ပၢ်ဒီးခမျၢ နသုမၤကနဲသီသံလၢသံဘၣ်န့ၣ် ခမျၢကဘၣ်ပၢ်သီနီၤ မၤဘၣ်အီၣ်နီၤခဲဖး န့ၣ် ယမလီၤသး ထိနသုမလွံၢ်အီၤမဲခါနီၤ ဘၣ်ဆၣ်လၢယၤနဲၣ်ဒီး ဆွံမီၤဒီး ဖိထီ အဝဲဒၣ်ဒီး ဘိၣ်ဆွံနီၤ လိၣ်ဘၣ်နသုဘၣ်မၤအ့ၣ်ဟီ ထလံဂၤနီၤ အဓိကနီၤ ယၤနဲၣ်ဒီး ဆွံမီၤလီၤ န့ၣ် ဆနံၣ်ဂၤနီၤ ကၠီမးလီၤသု ဖျိးမနုၤဆွံမီၤ အနဲလၢနံၣ် ယၤနဲၣ်နသုဘၣ် ယလီၤနသုဟီ ဆွံမီၤနီၤ ဆမီၤလံနီၤ ထံဆးအီၤလၢယၤနဲၣ်နီၤ ခါယိၤနီၤ ဆဲးလီၤအဲၣ်သးဟီ လံာ်ဆဲးလီၤအဲၣ် လံာ်ဆဲးလီၤအဲၣ်သးလၢမဲာ်ကသး ယမလီၤပျီနသု ယၤနဲၣ်ဂဲၤပသးခီလဲၣ် အတဝီအိၣ်ကျိၤတုၤခ့ မၤလူလဲသံလဲလံၤလီၤအိၣ်လၢမုၢ်ထံလာ် ကဲပလဲ 88 ဂဲၤထဲအီၤ အိၣ်ဒိၣ်ခါသဲၣ် ဂုၢ်ဆါလံတလူၤ ဂဲၤထဲအီၤမၤထံဖးဆၢ နံၤထံလၢထံ အီၣ်ဆၣ်သူကသူၤသံကသံ မၤအီၣ်စံးဝါယဲဒီးသဲၣ် အဝဲ လၢဘၣ်တက့ၤဘၣ်ပသံလဲၣ် သဲၣ်ခးသ့ၣ်အသံသူးနံၤဂၤ ခဲမုၢ်ဂီၤသံသးလီၤမီသံလံၤခးသံကဒါသဲၣ်သီန့ၣ် မွဲသ့ၣ်နံၤဂၤသၢဂၤန့ၣ် အိၣ်လၢဘၢဝါ အိၣ်ပယီၤခီလၢဘၢဝါ သဲၣ်လူၢ်ဘၣ်ဝဲဒၣ်ယၤနဲၣ်ခိၣ်ဃံ ယၤနဲၣ်အိၣ်လၢဘၢဝါနီၤ မူထူစ့ဖိလံာ်သၢလၢခီၣ်ချၢၣ် လံာ်သၢခီၣ်ချၢၣ်ဂိၤဂဲၤထဲနီၤ မူထူစ့ဖိတ့ၢ်အီၤဝဲဒၣ်ခူဒူနၤလဲၣ် န့ၣ် တ့အီၤဝဲဒၣ်လၢသီခူ တ့အီၤဝဲအဂိၢ်နီၤ ဝဲမမၤသး မကဲအသးသီခူလၢဒူလဲၣ် လၢကီၢ်ဆၣ်ခိၣ်လဲၣ် ဆနီခိၣ်လဲၣ်န့ၣ် လၢနီၢ်သံဖျၢၣ်တတ့ၢ်ဘၣ် အဝဲဒၣ်သီကဲၤအိၣ်ဃုာ်ဘ့ၣ်လီၤ ယလီၤန့ၣ်သံဟီ ဘ့ၣ်သိးသီကဲၤဃုာ်နီၤ အဝဲဒၣ်အနဲလၢ ဃု အနဲနံၣ် တၢ်ယဲလၢဆံနံၣ် တၢ်ယဲလၢဆံဃိ တၢ်ယဲလၢဆံနွံ တၢ်ယဲလၢယၤနံၣ် အဝဲဒၣ်အအိၣ်ဒီး ဆဘံဆဘၢၣ်သီၣ် အိၣ်ဃုဖုၣ် အိၣ်ဃုဖှဲး ဆၢဃုဖှဲးနီၤ နသံအီလဲၣ်အီခိၣ်နၢ်အီလဲၣ်အီဘ့ၣ်သိး ကိၣ်တံၢ် ဟဖုၣ် ဟဖုၣ်ကိၣ်တံၢ် ဟဖုၣ် ရီဘၢၣ် ရီဘၢၣ် အန့ၣ် ပူၤစူၤဝ့ အအိၣ်ဒီး အဝဲဒၣ် ဖုဖးခီ အအိၣ်တၢ်ယဲလၢယၤလၢဆံနံၣ် ခိၣ်နၢ်လၢပၢ်နသံအီလဲၣ် အဝဲနီၤမၤကလၢဒီးစၢၤ ယသံယၣ်လၢပၢ်နီၤမ့ၢ် ခမၢသံယၣ်လၢပၢ်နီၤ ယဆိကမိၣ်နီၤ ဟအီလဲၣ်အခိၣ်နၢ်လၢဂၤဂၤသ့ ဟမၤမၤကနဲသီၣ်လၢနီၤ လၢသံဘၣ်န့ၣ် ခမၢမၤဘၣ်ပၢ် အအိၣ်ကိးလွဲကိးဖုၣ် ခဲအခိၣ်နီၤ ဖျိးမဆါလီၤန့ၣ် အဝဲဒၣ်လၢ တီၢ်ကဲဃုနီၤန့ၣ် ယသံယၣ်နီၤဖျိးမဆါနီၤ ယကဲဖံးတတဲာ်လၢဂၤယိာ် ယကတီၢ်ဘၣ်နသံအီလဲၣ် နသံအီထဲအခိၣ်နၢ်မၤဘၣ် မၤမါကျီၢ် ဆၢလၢဟခိၣ်နၢ်အ့မါလၢဂၤဂၤနီၤ ယဟမၤအီထံခီယဲ ဖျိးအိၣ်လၢ အိၣ်လၢဟထံခီကနီၣ်ဖီ ယဟမၤအီစံးဘှါယသ့ထီထီၣ်အံၤ ဟစၢၤဖီလၢထီထီၣ်ဘၣ် ဟထူလူမီဘၠးလၢထီထီၣ်ဘၣ် အဝဲဒၣ် ဆလမၢလမၢသ့အထီထီၣ်အံၤ အိၣ်မလီၤဖုမလီၤဒါ ဟထူလူမလီၤမၢ် ဟစၢၤစးမလီၤမၢ် ဟဖျိးဖူစီၤဖူမမံထံမဘၣ်လီၤ ဟဖျိးဖူစီၤဖူဂီၢ်ခိၣ်မဘၣ်လီၤ ဟဖျိးဖူစီၤဖူသ့ဝါသ့ၣ် မလီၤခိၣ်နၢ်အ့လၢကယၤနီၤ မၤမ့ၢ်သိးလၢဝံနၤဒါအံၤ အခါယိာ်မးသီၣ်ကဲဃုနီၤ စံးဘှါအံၤ မၤအီသ့သ့ၣ်ဝါသ့ၣ်လၢသ့ၣ်လဲၣ်သ့ၣ် အိၣ်လၢပၢၢ်လၢပီဟီ လၢနီၢ်ဒ်ယလီၤလီၤဘၣ် ယကံၣ်လၢအ့ၣ်ဂိာ်နီၤ ယမ့ၢ်ဂဲၤတ့ၢ်ပၠးနသ့ခဲအခိၣ်ခဲတဂိာ်ခိၣ်နၤ လၢနီၢ်ဒ်ဘၣ်ဆၣ်ဝဲဒၣ်ယၤနဲနီၤ အဝဲဒၣ်ကဲစံယိၤန့ၣ်ခမျၢၣ် ကဲဖျီဝဲတၢ်အိၣ်သးစၢ်ဒီးပဲဆီ ကဲစံယိၤန့ၣ်ကၠိၤသး လီၤဝဲဒၣ်ယမၤသၢဖံးနသ့စ့ခီ ယမၤသၢဖံးနသ့ အဝဲဒၣ် သံတီၣ်စံယိၤ အ့ၣ်ဂိာ် ယမၤသၢဖံးဝဲဒၣ်နသ့ အဝဲဒၣ် ဆီအီဆီအီအလီၢ် လၢနီၢ်ဒ်ဝဲဒၣ် အဝဲသၢထၢဝါထၢဆဒူၣ်ဆလါအထၢနီၤ အဝဲဖျီဖျီလၢနီၢ်ဒ် ဖျိးလံအီဆၣ်ဒီးဖျိးနီၤ မနံၤယဲၢ်ဖီ အဝဲထဲအီဆၣ်ကဒါ အဝဲအီမၢလံအီမၢအီဆၣ်အ့ၣ်ဒီး ဘၣ်တဲအီဆၣ်ကဒါယၤနဲ ယၤနံၤဃ့ဝဲဒၣ်လၢဖီ နသ့ဆိကမိၣ်ဝဲ အဝဲကဲစံယိၤ အ့ၣ်ဂိာ် ခမျၢၣ်ဂီၤခူဝဲပူၤန့ၣ် အ့ၣ်ဂိာ်ဂီၤခူလၢပၢ်နီၤ အဝဲကဲ အဝဲလီၤအိၣ်ထိၣ်ဝဲမၤဘံၣ်နီၤသဝဲ အဝဲသၢအီၤလၢအသ့ ယၢၤ သၢအီၤလၢအသံကိးမုၢ်နံၤ မၤအီၤလၢအသံစံးဘှါယဲ အ့ၣ်ဂိာ်တဝီခူသူၣ်လံၤဆီၣ်အီၤက့ လံၤဆီၣ်လီၤက့လၢအိၣ်ခိၣ်နမၤဖးယၤနၤ ဆနီအိၣ်လဲၣ်ဘိ ဖျိခးပယီၤန့ၣ်လၢလံၤခးဘၣ်နီၤလဲၣ်ဘိ နလံၤဆီၣ်အီၤက့လၢတဝီခူသူၣ်နမၤနဖး ယဂဲၤလီၤဖံးတတဲာ်ခမျၢၣ်သ့ၣ်ဟီ နသ့ ခဲအခိၣ်နီၤဖျိးမဆါလီၤယွၤအီၤမဲာ်လီၤဟီ ခဲအခိၣ်သီၣ်ကဲဃုနီၤ 17 သီၣ်န့ၣ် အဝဲဒၣ် 17 ဘျီထီဘၣ် 17 သီၣ် ခဲအခိၣ်နီၤန့ၣ် နံၣ်ထူနံၣ်ဆံလၢ 17 ဘျီထီဘၣ်န့ၣ် အဝဲဒၣ် နံၣ်ထူနံၣ်ဆံလၢ လါဆံလၢဘၣ်န့ၣ် 17 သီၣ် အဝဲဒၣ် 17 ဘျီထီဘၣ် ဆမလွံၢ်အခိၣ်နၢ်နီၤ ဘျီမနံၤဘၣ်သိး ဆွ့မီၤယၤန့ၣ် လိဝဲနသ့ဘၣ်လွံၢ်အ့ၣ်အိၣ် ဝဲဒၣ် ဖုထီသ့ၣ် ဝဲဒၣ်ဘိၣ်ဆွ့သ့ၣ် နသ့အ့ၣ်အီလဲၣ်အခိၣ်နၢ်လၢပၢ်နီၤ ယၤမွဲနသ့ အီမါဆါနသ့ဒူၣ်အီၤခူပူၤဒီး ပယီၤအဂီၢ်လီၤ ဘၣ်ကနီၤနီၤ ထီခါယၤန့ၣ်ဟီ ယၤန့ၣ် ကၢသံဖျိလၢပၢဖျိအိၣ်တၢ်နီၤ လၢမျၢ်ဖျိသံဟီ ယမလီၤပျါန့ၣ် ခမျၢၣ်ဘၣ်ကနီၤနီၤသီဖျိ လၢမျၢ်သံအီၤ ခးသံအသးဒီးသ့ၣ်နၤ လီၤဝဲဒၣ်လၢအဲၣ်လိာ်သး လီၤဝဲဒၣ်လၢ အီသဲးမၢခးသံလိာ်သး ဟီ နီၤ ယဂဲၤဖံးတတဲာ်ခမျၢၣ်ဟီ ခဲအခိၣ်ဖျိမဆါလီၤ ဆအိၣ်ကိယီၤ မ့ၢ်မထီဆအိၣ်ကိဃဲၤသီၣ်န့ၣ် သံယါအ့ၣ်န့ၣ် သီၣ်ကဲဃုခဲအခိၣ်နီၤ ဆမထီလီၤ ဆမယွၤမဲာ်နီၤ နသ့ ဆွ့မီၤဒီးယၤန့ၣ်နီၤ လိဝဲနသ့ဘၣ်လဲၤခးအံၤနီၤ လၢနီၤသ့ယဲၢ်လၢဂၤနီၤ ယမၤဆဲးနံၤနီၤမ့ၢ်အ့ၣ် မ့ၢ်ယၤ သီၣ်ခမျၢၣ် သီၣ်ကဲလၢနံၣ်သၢလံၤယဲၢ်ဃု နွဲ အ့ၣ်အိၣ်ဒီးခမျၢၣ်ခီပူၤခီချၢ လံၤအိၣ်လၢ ခီ သဲၣ်ခီမွဲ လံၤအိၣ်ထံခီလၢဘဲလၢဘဲမွဲဂ့ၤ ကိးလၢကိးဖုၣ်ဒံး ဘၣ်ဖုတတွဲၤစု ကိးဂၤဘၣ်လွံၢ်ဟီမဲာ် ကိးဂၤဆဘၣ်သး အ့ၣ်အိၣ်ခိၣ်နၢ်မၤဘၣ်အီတဲာ် မ့ၢ်ယၤ ခမျၢၣ်ဆဘၣ်သး ခမျၢၣ်အီတဲာ် ဝဲဒၣ်ခမျၢၣ်ဆဘၣ်သး ခိၣ်နၢ်ဘၣ်အီတဲာ် မ့ၢ်ယၤ ဘၣ်အီနီၢ်ခဲဖး နံၣ်ထံလၢထံဒီး ဆလၢထံခီလၢဘဲလၢဘဲနီၤ ခိၣ်နၢ်လၢဂၤနီၤ လံာ်န့ၣ်ဆဖျီဝဲခါ လံာ်န့ၣ်နီၤ ဆယွၤမဲာ်လီၤ ဆလွံၢ်မဲာ်နီၤ သီၣ်အသီၣ်အိၣ်နၢ်ဝဲနီၤ အမဲရကၤသီၣ်မ့ၢ်ထံခီလၢဘဲလၢဘဲ မ့ၢ်ယၤ လံာ်န့ၣ်နီၤ ဆလွံၢ်ဟီသီၣ်ခူလၢဂၤလီၤ လံာ်န့ၣ်နီၤ ဆလွံၢ်ဟီသီၣ်ခူလၢဂၤနီၤ အဖျဲးအိၣ်ဒၣ်ဝဲလၢထူၣ်လၢလၢ်နုာ်လၢ်ဂ့ၤနီၤ ပဲဆီအိၣ်ထီၣ်အိၣ်လၢဝဲလၢ်နီၤသ့ ခမျၢၣ်လွံၢ်ဟီအ့ၣ်အိၣ်နီၤ သီၣ်ခူလၢဂၤနီၤ ဆဖျိဝဲပၢ ဆဖျိဝဲအိၣ်ထီကဒါအသီၣ်လၢဂၤ ထီကဒါအသီၣ်လၢဂၤနီၤ အဖျဲးလၢပၢ်နီၤဘၣ်ပျီကဒါ ဝဲဒၣ် အသီၣ်ခဲလီၤ မ့ၢ်ယၤ ခမျၢၣ် ဆဘၣ်သးအိၣ် အဝဲဘၣ်ဆူၣ်နၢ် အဝဲဘၣ်မၤပျီလီၤ ခိၣ်နၢ်လၢဂၤနီၤ လၢအလီၢ်လံၤလၢဂၤ ဘၣ်သးမၤမၤစဲးသ့ ဘၣ်အိၣ်သ့အိၣ်သ့ လၢနီၤသ့ အိၣ်လၢသ့ဘၣ်လၢနီၤသ့ ဖျိမၤမၤသ့မၤဆါလၢမ့ၢ်ယၤ ဖျိယူၤထွဲဝဲလီၤ ဆီအီဆီအီ ဘၣ်ထူးဘၣ်ထဲးအ့ ယီစးဒီး ဆူၣ်ကဲသဲး ဆမၤဒုးအီဆီအီဆီအီ လၢလၢဘ့ၣ်ဃွဲနီၤဃွဲနီၤ ဆယူၤထွဲဝဲလီၤ ဖျိမၤမၤသ့မၤဆါသးနီၤလၢမ့ၢ်ဘၣ်ဟီ ခဲမုၢ်ခိၣ်ဘၣ်ကနီၤနီၤ ဖျိမဆိကမိၣ်ဘၣ်လၢ ဖျိမဆိကမိၣ်ဘၣ်လၢမၤသ့ဝဲယၤန့ၣ် မၤသ့အီၤစၢၤမီၤလၢမ့ၢ်ဘၣ်ဟီ ဟမၤအီလဲၣ်အခုနၢ် အနီၢ်မးမဂ့ၤဟီ ဟထံၣ်ခီယၤ ဟခုနၢ်လၢဂ့ၤ အခုကၠိနီၤ ဟမၤအီထံၣ်ခီယဲ မ့ၢ်ယၤ မၤအီစံဝါယ့အယိာ်နီၤ အသံလံ မၤအီစံဝါယ့ ပီၣ်ကဲဃုနီၤ လၢပၢလီၤပီ နံၣ်ပဲဆီမးလၢပၢလီၤပီ လံာ်သုးဝဲကီးလဲၣ် လၢသီၣ်ကီၢ်သူလ့ၤကီးထိသုးဝဲနီၤ မ့ၢ်ဟီ စုမီၤလၢယၤနဲၣ် နံၤဒ်လၢထံထီၣ်နီၤ ယိာ်နီၤ ယၤနဲၣ်နီၤ ယဘ့သိးယလီၤန့ၣ်သံနီၤ ဆဲးလီၤအဲၣ်သးလၢက ကဲစံယိာ်န့ၣ် ခမျၢၢ်ဟီ မသုးအီစ့ခီ မသုးအီသံတီစ့ယိာ် မၤန့ၢ်ဖျိဂီၢ်ခူ မဖျီၣ်ဖျိကဲသိးကဲသိးလီၤဝဲဒၣ် လၢနီၤသံလၢမှဲၤဆၢနီၤမ့ၢ်ဘၣ် ထိၣ်ဝဲဒၣ် ဖျိမလူၤယီၤမဲာ်ခါလီၤ မကၢဝဲခမျၢၢ် မုၢ်လနံၤခိၣ်နၢ်န့ၣ် သံမ့ၢ်ထံၣ်မဘၣ်လီၤ ယကတီၤဖံခမျၢၢ်ဂီၢ် ယလီၤကျၢၤလီၤ ယဂဲၤလီၤဆဲး ယဂဲၤလီၤဒီးခမျၢၢ် ခမျၢၢ် ယဂဲၤလီၤတ့ၢ်ဖျီဝံၤ ခမျၢၢ်ဘ့သိးခမျၢၢ်မသံယၤ ခမျၢၢ်လၢနီၤသံ စုမီၤဒီးယၤနဲၣ်ဖျိလီၤအစိၤဘိအဲၣ်ဟီ ယမလီၤဖံနသံ အသံမၤအီဝဲဒၣ် အသံစံဝါယ့လၢသီၣ်ကဲဃုနီၤ ဖျိလံနီၤ ဖျိခီလီၤအိၣ် ဂဲၤထဲးခီလီၤအိၣ်အ့ၣ် အ့ၣ်အိၣ်ဒီး ဖျိလီၤဝဲစိၤဘိအ့ၣ် ဖျိအ့ၣ်လီၤနီၤ အသံကဲကိးသံကဲမၤဆါဟီ လၢနီၤသံယၤနီၤ ဒ်ခမျၢၢ်အဂီၢ် ခမျၢၢ်ဂီၢ်ခူဒ်ယဂီၢ်ခူ ခမျၢၢ်လၢာ်ဒ်ယလၢာ် ခမျၢၢ်သ့ဒ်ယသ့ ခမျၢၢ်သးမၢလၢဖျိ ယသးမၢလၢဖျိလီၤ ခူနၤသးမၢလၢဖျိ ယသးမၢလၢဖျိလီၤ ယအီကံသိသးဘ့ၣ်နီၣ်သိး ယဂဲၤဖံတတဲာ် ယဂဲၤလီၤတတဲာ် ယဂဲၤဖျီၣ် ခမျၢၢ်သးလီၤ. မ့ၢ်ဧါ ဘ့သိးယသံယၤနီၤ ယဂဲၤအီကံဖျီဒီး ခမျၢၢ်သဲးနီၤ ဒါစိၤနီၤ နသံ ဆၢကိးဂၤဒဲး ကိးလွဲကိးဖုဒဲးနီၤ နသံဘၣ်လွံၢ်ဟီန့ၣ် လံာ်နဲလၢဖၢၣ်နီၤ အဝဲယိာ်လံာ်နဲကအ့ၣ်ဟီ မ့ၢ်ဧါ အဃိကၠိနီၤ လံာ်နဲလၢဖၢၣ်ယိာ်ဟမလွံၢ်ဟီနီၤ ဆမစါခဲခိၣ်နီၤ နသံ ကိးလွဲကိးဖုဒဲး နသံစံယိာ်သးကဲအီၤလၢနံၤယိာ်လၢနၤယိာ်ခဲအခိၣ်နီၤ သံတ့ၢ်အီၤလဲ တ့ၢ်အီၤလဲလၢယိာ်နီၤ တ့ၢ်အီၤလဲလၢယိာ်နီၤ ခူနၤလူနီၤ သီၣ်ကဲလၢနံၣ်သၢလံယဲၢ်ဃုနွဲၣ် သီၣ်ကဲနွဲၣ်ဘ့ၣ်ခူနၤအီနီၤခဲဖးအံၤဘၣ်လီၤ ခမျၢၢ်အိၣ်ပိာ်ထၢၣ်ပိာ်ထၢၣ်နီၤ ဘ့သိး ဘ့သိးနသံမသံယၤနီၤ ခူနၤနီၤ နသံဘၣ်သးနီၤ ဘ့သိး ပိာ်စ့ဝ့ ဖုဖါခီ ဖုကူတံ အဝဲဒၣ် ရီဘၢၣ် လၢယၤလၢဆံနံၣ် သီၣ်လပၢ်နီၤ နသံအီလဲၣ် နသံဘၣ်သးနီၤ ယကူးပျီဒီးမဲာ်န့ၣ် ဖုသီၣ်ခူသဲးလပၢ်နီၤ နသံအီလဲၣ်နံၤနံၤလီၤ နသံအီထၢၣ်အီနံၤနံၤလီၤဟီ လၢနီၤသံလၢ ယၤန့ၣ်နီၤ အိၣ်ဝဲဒၣ်သီၣ်လၢဆံနွဲၣ်ဟီ လၢဆံနွဲၣ်နီၤ မ့ၢ်ဝဲဒၣ်လၢ ဆမၤနဲ လၢလဲသးသံ အိၣ်အ့ၣ်ဟီ စံမီၤအီတဲာ်ထီၣ်နံၤဝဲထိ သီၣ်ခူ သီၣ်ခူမ့ၢ် မ့ၢ်ဝဲဒၣ်ဟသီၣ် ပ့ၢ်စါခိဆဘံဆဘၢၣ်သီၣ် ပ့ၢ်စါလဂၤနီၤ သီၣ်ခူဆဘံဆဘၢၣ်လဂၤနီၤ အဝဲဒၣ်စါလမုၢ် ယဂၢၢ်နီၤ စါနံၤမုၢ်န့ၣ် ထိအဝဲသ့ၣ်နီၤ အဝဲသ့ၣ်ထိလၢတၢ်ယဲၢ်လၢဆံဃိဖၢနီၤန့ၣ် သံဝဲထနီၤနီၤ ယၤန့ၣ်နီၤ အိၣ်ဝဲလၢဘၢဝဲ ယၤန့ၣ်နီၤ ဖျိသံယၤနီၤ ဖျိလီၤအစိၤအါ အ့ၣ်အိၣ်ဒီးသီၣ်အိၣ်ထိလၢဆံဃိဖၢဘၣ် ဆလီၤယၤန့ၣ် အစိၤသံဘၢအ့ၣ် ဆဲးအ့ၣ်လီၤနီၤ ယၤန့ၣ် မကၢသံမမၤဆါန့ၣ် ခမျၢၢ်အိၣ်ထနီၤ ခမျၢၢ်သံယၤ ခမျၢၢ်လီၤဘၢအ့ၣ် ခမျၢၢ်ယသံယၤသဲးလပၢ်န့ၣ် အခိၣ်ကၠိနီၤ ဖျိလီၤအါထီၣ်အါထီၣ်အခိၣ်ကၠိနီၤ စံမီၤနီၤ အီလဲၣ်ဝဲအသီၣ် အီလဲၣ်ဝဲအလီၢ် ထဲးအီလဲၣ် မၤအါထီၣ်ဝဲဒၣ်တၢ်ယဲၢ်လၢဆံနွဲၣ် အ့ၣ်အိၣ်နီၤ ထဲးအီကံဝဲဒၣ်လၢမဲာ်ကသးယၤန့ၣ်နီၤ ထဲးအီကံလၢမဲာ်ကသးနီၤ ထိဆမလွံၢ်ယီၤမဲာ် မတၤတဂၤယိာ်လၢ်လဘဲဖၢယိာ် ယၤန့ၣ်လၢကဲစံယိာ်န့ၣ် ခမျၢၢ်ပှၢ်မသုးအီဆနီၤ မဖျီၣ်တဝီသးစၢ်ပဲဆီၣ်ကဲစံယိာ်န့ၣ် ဖျိကဲဖျီၣ်ဖျိပဲဆီၣ်သဲးလၢပၢလၢပီဟီ လၢနီၤလံ အဝဲဆဲးလီၤအဲၣ်သးလၢမဲာ်လီၤဟီ လၢကနဲလံ ဂီၤခူဝဲသ့ၣ်ယၤဖျိဂီၤခူလၢလၢပၢလၢပီ ယလီၤန့ၣ်သံဟီ အမါအိၣ် နံၤဆီၣ်သၢဆီၣ် မ့ၢ်ယၤ ဂဲၤထီၣ်ဂုၢ်ဆါလံၤတလိၤ လံၤထီၣ်ဒိၣ်ခါသ့ၣ် ဘ့သိးယလီၤပျီန့ၣ်သံ အသံဂ့ၤအိၣ်လၢ အဂ့ၤအိၣ်လၢဖျၢၣ်န့ၣ်လၢ ဖးသ့ၣ် နထဲလီၤ ဖဲအသိးဆူဖးသ့ၣ်ဝဲဒၣ်ပသးနံၤဘိထးနီၤ ဂ့ၤတီၢ်အိၣ်နံၤထၢၣ် ဝဲဂ့ၤသ့ၣ်ပာ်ဖးဒိၣ် အဝဲဂ့ၤအိၣ်ထနီၤလီၤဖျၢၣ် အမါမွဲဖျၢၣ်မုၢ် မွဲမူထူစ့ဖိ မွဲမုၢ် မွဲစါဖိမုၢ်အသ့ၣ်ယါန့ၣ် နီၢ်လၢဂၤ လၢမံယါလၢဆီနီၤ မွဲဝဲဒၣ်တလၢာ်မုၢ် မွဲအမါ နယၤန့ၣ် အဂ့ၤအိၣ်ကျူထံခံ အအိၣ်လံၤလီၤ က့ၤပလ့လၢ မံထံလာ် ဂဲၤထၢၣ်ထီ မၤထံဖးဆၢဃိဃံဃိ ခးသ့ၣ်သဲသီၣ် ဖျၢၣ်လိၣ်ဘၣ်ဃိဃံအိၣ်လၢဘၢဝဲ ထီလၢခီၣ်ချၢ ဝဲဒၣ်မူထူစ့ဖိ ထီသၢဝဲ ဂဲၤထဲးမူထူစ့ဖိတ့ၢ်အီၤ ဂဲၤထဲးမၤထံဖးဆၢ ဂဲၤအ့ၣ်ဂိၤ ဂဲၤထဲး ဂဲၤထဲးဝဲထီသီၣ်ကဲဃုဖၢနီၤ ဂဲၤထဲးကူးဝဲဒၣ်ဒီးတလီၢ် မၤအီၤလၢလဲၣ် မၤအီၤကၠီမံသွ့ ကၠီမံသွ့မွဲဒ်အံၤန့ၣ် မၤအီၤလၢလဲၣ်ထီနီၤ ထဲးသၢဝဲဒၣ်လၢပယီၤခီလၢဘိ ထဲးသၢဝဲဒၣ်လၢ ပၢၤချၢလၢဘိ ထဲးသၢဝဲပၢၤချၢနီၤ ဂဲၤထဲးဝဲဒၣ်မ့ၢ်ဝံၤဒံး ဂဲၤထဲးဝဲဒၣ် ထဲးအီကံဝဲဒၣ်လၢ အဝဲဒၣ်ဆံမၤ ထဲးထဲးဆူဝဲတလီၢ်ခီ နီၤ ပဲဆီလၢၤဘၣ်နီၤဟီ မ့ၢ်ဆးအံၤဟီ လံာ်ခီလဲၣ် လံာ်ထိအသံအိၣ်လီၤ အသံသၢအီၤဂ့ၤတီၤခီတၢၢ်မွဲဧါ အနီၢ်အသံမၤစံဝါအံၤလၢၤဘၣ်နီၤ ကံၣ်လီၤဝဲဒၣ် KNU မ့ၢ် ကလၢယမ့ၢ်နီၤ မံၤလၢ PPK PPK ကလၢယမ့ၢ်လၢနီၤ ယမ့ၢ် ယနီၢ်သီၣ်ခဲခိၣ်ခဲတကိးခိၣ် ယမ့ၢ်ဂဲၤတ့ၢ်ပျီနသံဟီ အဝဲဒၣ် ဘၣ်ဆၣ်လၢသီၣ်ကဲဃုအဝဲဒၣ် ဖျၢၣ်မၤအီၤလၢလဲၣ်စံဝါယ့ အဂဲၤကၠိလီၤဘၣ်နီၤ ယသံယါလီၤယီၤ ယနံၤလီၤယီၤန့ၣ် လၢနီၤ ယကံၣ်လၢလၢဂီၤဝါ ယတ့ၢ်အီၤန့ၣ် ယဂဲၤလီၤပျီနသံလၢသံဒံးဘၣ် ခဲမုၢ်ခိၣ် ယမ့ၢ်ဂဲၤလီၤပျီနီၢ်ဂၤဟီ အခါယီၤနီၤထိ ယဂဲၤလီၤတတဲာ်ထါဝဲ ယဂဲၤဖံးတတဲာ်ထါဝဲ ယဂဲၤ ဘ့သိးယသံယဘါ ဘ့သိးယမၤသံမၤဘါနီၤ ယဂဲၤလီၤပျါခမျၢၢ် ဘ့သိးခမျၢၢ်နီၤ မၤဒါကၠိၤဒၣ်ဝဲဒၣ် ခူနၤလၢဂၤလၢဂ့ၤယါလၢဂ့ၤဘ့ၣ်နီၣ်သိး အဂၤအကၠိဘ့သိးမသံယါဟလီၤပျါ ခမနုၤဒီးအီနီၢ်ကဲဖးဝဲဒၣ် နသုဆိကမိၣ်ဘၣ်လီၤ နသုအိၣ်သီကဲဃုနီၤ ယဆိကမိၣ်ယၤန့ၣ်ဒီး စံးမီၤခါယိၤဖျၢၣ်သံယါလီၤယီၤန့ၣ် ယလၤနီၤသံ ယထီၣ်ဖုဝဲလၢခီပူၤခီချၢဒီးနီၤ ဘၣ်သိးယလီၤနီၤ နသုဘၣ်တတဲသးကိးဂၤလီၤ နသုတတဲသးနီၤ နသုအီၣ်လဲၤမၤယၤန့ၣ်နီၤ ကလၢစံးသးမ့ၢ်လီၤ န့ၣ် မလီၤသးဘံနီၤသိးလီၤန့ၣ် ယမလီၤသးလၢ ပယီၤနီၤပံန့ၣ် အခိၣ်ကၠိနီၤ ဖျၢၣ်မဆူၣ်နၤဒ်ယါန့ၣ် အဝဲဒၣ်ဘၣ်လူၤအဆၢမၤဘူၣ်ဟီ သီကဲဃုသံဘၣ်ကနီၤနီၤလီၤဝဲဒၣ် ဖျၢၣ်ခးဆဲးနီၤ ထဲသ့ၣ်နံၤသ့ၣ်နၤထဲဖျီကဒီးပယီၤနီၤသံ မၤဘူၣ်ဆၢကဲလၢအ့န့ၣ် မွဲဘၣ်သၢဂၤဝူသးဂၤဝ့ ဖျၢၣ်ထဲဖူထဲဖျီဒၣ်ဝ့ ဘၣ်မၤကိးဂီၤ ဆမၤဆၢဂီၤ ဆမၤဆၢအ့အါနီၤ သီဖျၢၣ်သံဂဲၤဆူအံၤလီၤမွဲ အဝဲဒၣ်လူၤအီၣ်ခူနၤ မၤနၢၤသံလၢဖျိန့ၣ် ခမနုၤလၢမၤဘူၣ်သံအမ့ၢ်မ့ၢ်ဒီးဟဲဆိကမိၣ်အီၤ ဖျၢၣ်လၢအဲဆဲးယၤ အဝဲမ့ၢ်တဆိကမိၣ်ဝဲနီၤ ဒီးနသုဆီၣ်ထွဲတမၤဆၢအ့အါနီၤယၤ အသံဂဲၤဆူအီၤဘၣ်ဆူအီၤ ခမနုၤအဲ ယအိၣ်လၢခမနုၤထၢၣ်ဝဲ ယအိၣ်ခူနၤထၢၣ်ဝဲအံၤမွဲယၤ စ့စ့လီၤ ယမလီၤဒီး လၢလၢဘဲဂုၢ်ဆါလၢတလူၤမၤဖျီဝဲအံၤ နဝဲဒၣ် စံးမီၤဒီးယၤန့ၣ်အဖျဲၣ်နီၤ လၢန့ၣ်မးခီဖဲလဲၤကၢဝံဃုာ်ဝဲကဲအံၤ နဂၤ ဝဲနီၤလီၤပျီသံစ့စ့အီၤ ယမလီၤသးလၢပယီၤလၢကဲန့ၣ် အိၣ်ဆူၣ်လီၤစဲန့ၣ် မြန်မာစကားနည်းနည်းပြောမယ်နော် ပြောမပီနားလည်ပေးပါ ကျွန်တော်တို့ မနက်ဖြန် 2021 11လပိုင်း 16ရက်နေ့ မနက်ဖြန်ဆို 17ရက်နော် မနက်ဖြန် 17ရက်ဆို ဟိုက တပ်မဟာ 6 တပ်မဟာ 6မှာ ရွေးကောက်ပွဲလုပ်မယ် ပြီးတော့ ဟိုက 4နှစ်တစ်ခါ အခုက 4နှစ်မကတော့ဘူးနော် ကျွန်တော်တို့ ဒီခေါင်းဆောင်သမား ရွေးထုတ်တဲ့အခါမှာ ကျွန်တော်တို့ တိုင်းရင်းသား ညီအစ်ကိုမောင်နှမအားလုံး တပ်ရင်း ကျွန်တော်တို့ ကရင်ဘက်မှာဆိုရင် တပ်မဟာ 1 တပ်မဟာ 2 တပ်မဟာ 3 တပ်မဟာ 4 တပ်မဟာ 5 တပ်မဟာ 6 တပ်မဟာ 7 တပ်ရင်း ခု ပြီးတော့ တိုင်းရင်းသားပြည်သူတွေအားလုံး သတိထားရမှာ ဒီရွှေမောင်နဲ့ ရာနယ် မရွေးနဲ့ မရွေးတဲ့အခါမှာ ဒီရွှေမောင်နဲ့ ရာနယ် မအလနဲ့ ပေါင်းတယ် သူတို့က စီးပွားရေးသမား သူတို့က မအလနဲ့ ပေါင်းတယ် သူတို့ ကျွန်တော်တို့ ကရင်ပြည်သူပြည်သားကို ပြန်ပြီး ဒုက္ခပေးတယ် ကျွန်တော်တို့ ကရင်ပြည်သူဘက်က ရပ်တည်တဲ့ သူရဲကောင်းတွေ သူသတ်ပစ်တယ် ပြီးနဲ့ သိပ်မကြာသေးဘူး ပြီးနဲ့ တစ်လ နှစ်လမှာ တစ်ယောက် သူသတ်ပစ်လိုက်တယ်နော် ရာနယ်နဲ့ ရွှေမောင်လက်ချက် ပြီးတော့ ကျွန်တော်တို့ ဟို စစ်ကောင်စီနဲ့ ကျွန်တော်တို့ ထိတွေ့တိုက်ပွဲဖြစ်တယ် လက်နက်ရတယ် လက်နက်ရတော့ ရွှေမောင်ယူတယ် မအလနဲ့ ပြန်ပေးတယ်နော် သူတို့က မအလနဲ့ ပေါင်းတယ် ပြီးတော့ ပြည်နယ်ပွဲမှာလည်း ရွှေမောင်သွားတယ်နော် ရွှေမောင်နဲ့မှ ရွှေမောင်က မော်လမြိုင်မှာ သူ့အိမ်ရှိတယ် တစ်လုံး ပြီးတော့လည်း သူကား 12ဘီးကား သုံးလေးစီး 50 သုံးလေးဆယ်လောက် ရှိတယ်နော် နောက်တစ်ခုက သူက သူစီးပွားရေးလုပ်တာနော် KNU နာမည်နဲ့ သူဆွဲထုတ်တယ် ဒါပေမဲ့ KNU ဥပဒေနဲ့ သူမသွားဘူး KNU နာမည် သူဆွဲထုတ်တယ် သူအလုပ်သမား ဒါပေမဲ့ KNU နဲ့ ဘာမှမပတ်သက်ဘူး သူ့စီးပွားပဲ သူလုပ်တာ သူတို့က ဥစ္စာယူ အာဏာယူနော် ပြီးတော့ အိမ်က မဲဆောက်မှာ ဝယ်တယ် ပြီးတော့ ဒုက္ခသည်မှာ အိမ်ဆောက်တယ် ခေါင်းဆောင်သမားတစ်ယောက် ကောင်းမယ်ဆိုရင် ပြည်သူနဲ့တူတူနေရမှာ တဘက်နဲ့တူတူနေရမှာ ထမင်းငတ်ရင် တဘက်ထမင်းငတ်လည်း ခေါင်းဆောင်ထမင်းငတ်ရမယ် အဲ့လိုမျိုး စိတ်ဓာတ်မွေးရမှာနော် ပြည်သူအားလုံး သတိလာပေးတယ်နော် ဒီမနက်ဖြန်ဆို စပြီနော် ရွေးကောက်ပွဲစပြီ ရွေးကောက်ပွဲ ရွေးတဲ့အခါမှာ ရွှေမောင်နဲ့ ရာနယ် အခုက ရာနယ်ဆိုရင် ပြည်သူသူ့ကို ရွေးရအောင် သူ ဦးနှောက် ဘယ်လိုမျိုး အကြံထုတ်လဲ သူက ပြည်သူလက်စည်းရုံးတယ် ပိုက်ဆံလက်ပေးတယ် ပြီးတော့လည်း အုပ်ချုပ်ရေးမှူး ပိုက်ဆံလက်ပေးတယ် 1သိန်းလား 2သိန်းလား ပိုက်ဆံလက်ပေးတယ် ပြီးတော့လည်း ကျောင်းသားကို သူသွားစည်းရုံးတယ် နောက်ပြီးတော့ နောက်တစ်ခုက ဟိုဟာ ကျောင်းဆောက်ပေးမယ် ဆေးခန်းဆောက်ပေးမယ် ပြီးတော့လည်း စိုက်ပျိုးရေးဆောက်ပေးမယ် သူပြောတယ်နော် စိုက်ပျိုးရေးဆိုရင် သူ့အပင်ရောင်း ဝယ်ပေးမယ် ဝယ်တဲ့အခါမှာ သူက သူများဆီမှာ 500 ပြန်ရောင်းရမယ် သူ့ဆီမှာ သွားရောင်းခိုင်းတယ် သူ့ဆီမှာ 100 ပဲ အဲ့ဒါကြောင့် ရွှေမောင် ရာနယ်လက်ချက် နောက်တစ်ခုက ရာနယ် တကယ့်တကယ် နင်တို့ရွေး ခေါင်းဆောင်သမားကို နင်တို့ ရာနယ်ရွေးမယ်ဆိုရင် နင်တို့ အဲ့ဒါတော့ ကိုယ့်ဘဝမှာ ဘာမှတိုးတက်မှုမရှိတော့ဘူး သူတို့လက် သူတို့ပဲရမှာ ငါတို့ပိုက်ဆံ ကျွန်တော်တို့ ကရင်အကုန်လုံး သတိထားမှာ ဒီရာနယ်နဲ့ ရွှေမောင် သူတို့က မအလနဲ့ ပေါင်းတယ် ဒီကောင်တွေက ကရင်မရှိဘူး ကရင်တုတွေနော် နေရာမကောင်းနေရာပြော ငါတို့ကတော့ ကရင်ချင်းချင်းပေမဲ့ စိတ်ဓာတ်မတူတော့ ကျွန်တော်တို့နယ်မြေမှာ မထားသင့်ဘူးနော် အဲ့ဒါကြောင့် နော်ဝေနိုင်ငံလိုမျိုးကြည့် နော်ဝေက သူတို့နိုင်ငံမှာ ထူထောင်တဲ့အခါမှာ သူတို့လူမျိုးသတ်ပြီးမှ သူတို့ဒီမိုကရေစီထူထောင်တာ အဲ့ဒါသတိထားရမှာ ကိုယ့်လူမျိုးပဲဖြစ်ဖြစ် ကိုယ့်လူမျိုးပဲ ကိုယ့်သားသမီး ကိုယ့်မိသားစုပဲဖြစ်ဖြစ် စိတ်ဓာတ်ကတော့ စစ်ခွေးနဲ့တူ အစဉ်မထားနဲ့နော် အစဉ်ထား ကျွန်တော်တို့ အန္တရာယ်များတယ် ကျွန်တော်တို့ဖမ်းမိ သူသတ်မှာပဲ သူတို့ဖမ်းမိ ကျွန်တော်တို့လည်း သတ်မှာပဲ အဲ့လိုမျိုး စိတ်ဓာတ်မွေးရမှာ ကျွန်တော်တို့က တိုင်းရင်းသားအကုန်လုံးအတွက် ဒီစစ်အာဏာ ကျွန်တော်တို့ မကြိုက်လို့ ကျွန်တော်တို့ တော်လှန်တာ။ ကျွန်တော်တို့ ဒီစစ်အာဏာ တော်လှန်တဲ့အခါမှာ သူတို့က မလ သွားထောက်ခံသေးလဲ။ ခွံသရီစါမံအီၤလဲၣ် သွားထောက်ခံသေးလဲ။ တံၤလီၢ်တံၢ်ကီၢ်စဲၣ်ယီၢ်မး ဒီစစ်အာဏာရှင် သူက သွားထောက်ခံလဲ။ သီလရှင် ပဒ့ကဲလဲၣ် ဒီမြန်မာနိုင်ငံပဲ ဒီစစ်အာဏာရှင်ပဲ။ ဘုန်းကြီးမီးရှို့လဲၣ် ဒီစစ်အာဏာရှင် ဒီမင်းအောင်လှိုင်ပဲ။ ပြည်သူပစ်သတ်တာ ရက်ရက်စက်စက် ပဒ့ကဲလား။ အသက်မပြည့်လည်း ပဒ့ကဲလား။ သီလရှင် 16 နှစ် 15 နှစ်နဲ့ ပစ်သတ်တယ်နော်။ ဘုန်းကြီး ပြီးတော့ ခရစ်ယာန်ကျောင်းလည်း မီးရှို့ဖျက်ဆီးတယ်။ တိုင်းရင်းသားအကုန်လုံး သူ ရက်ရက်စက်စက် သတ်ဖြတ်တယ်။ ရက်ရက်စက်စက် ပဒ့ကဲလဲၣ်။ ဘုန်းကြီး ပစ်သတ်တယ်နော်။ အဓမ္မ ဓမ္မနဲ့ အဓမ္မ အဓမ္မယူတယ် အဓမ္မသေးတယ်။ ဒီစစ်ကောင်စီ စစ်အာဏာရှင်က အဲ့ဒါကြောင့် ကျွန်တော်တို့ သူတို့မကြိုက်လို့ ပြီးတော့ ကျွန်တော်တို့ တိုင်းရင်းသား သူပုန် သူပုန်လို့ခေါ်တယ်။ သူပုန်က အမှန်တကယ် သူတို့ပဲ။ ဘုရားပစ္စည်းခိုးလည်း သူတို့ပဲ။ ဘုရားရန်ပုံငွေလည်း သူတို့ပဲ ခိုးတယ်နော်။ ဘုရားဆူလည်း သူတို့ပဲ။ ကလံၤကစ့လည်း သူတို့ပဲ။ ခုဒီစစ်အာဏာရှင် မင်းအောင်လှိုင်နဲ့ တူတူပဲ။ ရွှေမောင်နဲ့ ရာနယ်က သူတို့စစ်တပ်နဲ့ မင်းအောင်လှိုင်နဲ့ တူတူပဲ။ ဥစ္စာယူနော်။ သူ့မိန်းမတောင်မှ သူဖောက်ပြန်တယ်။ ရာနယ် သူ့အိမ် ကျိုးတိုး သူ့မွေးဇာတိ သူ့စာသင်ပြီးတဲ့အခါမှာ သူက မိတ္ထီလာမှာ သွားနေတယ်။ ရာနယ် ရဲ နောက်ပဲ စစ်ခေတ်တုန်းက ကျွန်တော်တို့ပြောတဲ့ စစ်ခေတ်တုန်းက သူတို့ ကျွန်တော်တို့ ကရင် ပြန်လာပြီးတော့ ပြီးတော့ နောက်တစ်ခုက စီးပွားရေး မူးယစ်ဆေးဝါး ရောင်းစားတယ်။ ထိုင်းနဲ့ ရန်ဖြစ်တဲ့အခါမှာ သူတို့ ထိုင်းစစ်သား နှစ်ယောက် သွားပစ်သတ်တယ်။ အဲ့ဒါ ဒီထိုင်းတောင်မှ သူ့ကောင်းလုပ်တဲ့အခါမှာ သူ ရာနယ်က ဒီထိုင်းနိုင်ငံ မနေရဲလို့ တခြား အမေရိကန်မှာ မူထူးစီဖိုး သွားပို့တယ်။ ပြန်ပို့တဲ့အခါမှာ သူတို့ ပြန်လာ ရာထူးပေးတယ်။ ပြီးတော့ နောက်တစ်ခု ပြီးတဲ့ သုံးလေးလမှာလည်း အခု ဒီဗိုလ်မှူးတစ်ယောက် သေတော့လည်းနော်။ ဒီဗိုလ်မှူးတစ်ယောက် သေတာလည်း ရွှေမောင်လက်ချက်နဲ့ ရာနယ်လက်ချက်ပဲ။ အခု ပြည်သူမှာ ရွာမှာ ကြက် သူများမြေသိမ်းတယ်။ ကျောက် ရွှေ သစ် ဝါး အကုန်လုံးလည်း ရောင်းစားတယ်။ ပြည်သူအတွက် တစ်ပြားမှ သူမလုပ်ပေးဘူး။ အဲ့ဒါ ကြာသေးတယ်။ အများကြီး ပေါ်လာအောင်မှာ ပြဿနာ။ နောက်ပဲ ခဏခဏ လူသေတယ်နော်။ သူပြောတယ် ရန်ဖြစ်လို့တဲ့ အရက်မူးလို့တဲ့ အရက်မူး ရန်ဖြစ်ရင် အဲ့လောက်ထိ လူ ခဏခဏ သေစရာ အကြောင်းရှိလို့လား။ သူများပြီးတော့လည်း ဒီရာနယ်နဲ့ ရွှေမောင် သူ့အကြောင်း တစ်ယောက်မှ ပြောမရဲဘူး။ ပြောရဲတဲ့လူဆို သူအသတ်ပစ်တတ်တယ်။ နောက်တစ်ခုက သူ့ရဲ့လုပ်တဲ့ စီးပွားရေးနယ်မြေမှာ သွားတဲ့နေရာရှိတယ်၊ ပြန်တဲ့နေရာ မရှိဘူး။ ကျွန်တော်ကတော့ မကြောက်ဘူး။ ပြည်သူဘက်မှာ ရပ်တည်တယ်။ ကျွန်တော်တို့ အမှန်တရားဘက် ရပ်တည်တယ်။ အမှန်တရားဘက် ပြောတယ်နော်။ ကျွန်တော်တို့ သေပေမဲ့ ကျွန်တော်တို့ ညီအစ်ကိုမောင်နှမ ရှိသေးတယ်။ ကျွန်တော် အဘိုးအဘွား ရှိတယ်။ ကျွန်တော်တို့ သား ရှိသေးတယ်နော်။ သူ ကျွန်တော်တို့ သတ်ပြီး သူတို့က နိုင်ငံ ဒီမိုကရေစီ ထူထောင်လို့ရလား။ ကျွန်တော်တို့ သေပြီး ကျွန်တော်တို့ အသက်လာယူတယ်။ ကျွန်တော်တို့ကို သတ်ပစ်တယ်။ သူ့စီးပွားရေး သူယူသွားလို့ရလား။ သူလည်း သူသေရမှာပဲ။ မိုးအောက်မှာ မြေပေါ်မှာ တစ်နေ့ကျတော့ မြေအောက်မှာပဲ သေရမှာ။ ဘာမှ ကြောက်စရာမလိုဘူး။ အခုမှ ကြောက်တဲ့စိတ်စရာ ကြောက်မလိုဘူး။ အဲ့လောက်ထိ ယောက်ျားသတ္တိရှိမယ်ဆိုရင် လူဆို အဲ့လိုမျိုး မလုပ်ရဘူးနော်။ အခုလည်း သူများလုပ်ပေးတယ်။ သူ ငါတို့ ငါ့နေရာ လက်လျှော်စားတယ်၊ လက်ဖမ်းခဲ့တယ်။ မကြောက်ဘူး။ ကြောက်စရာမလိုဘူး။ လူဆိုတာ မွေးတစ်နေ့ သေတစ်နေ့ပဲနော်။ အဓိက အမှန်တရားဘက်မှာ နေဖို့ပဲ။ အဓိက အမှန်တရားဘက်မှာ ပိုက်ဆံဘယ်လောက်ပဲရှိရှိ နာမည်တစ်လုံးဆိုတာနော် ပိုက်ဆံနဲ့ ဝယ်လို့မရဘူး။ ဥပမာ နင့်နာမည် နင့်ပိုက်ဆံ သိန်းနဲ့ချီနဲ့ရှိတယ်။ နင့်သေ နင့်အဲ့ပိုက်ဆံ နင့်နောက်လိုက်တာမဟုတ်ဘူး။ နင့်နာမည်နဲ့ နင့်လိုက်မှာမဟုတ်ဘူး။ နာမည်မကောင်း ကျန်ခဲ့မှာပဲ။ ဒီလူကောင်းတစ်ယောက်ဖြစ် ဘယ်လောက်ပဲ ဆင်းရဲဒုက္ခရောက်ပါစေ ဒီနာမည်တစ်လုံးဆို သေလည်း ဒီနာမည်တစ်လုံး ကောင်းမှာပဲနော်။ အဲ့ဒါပြောပြတာ။ ကျွန်တော်တို့ တချို့ကတော့နော် သူနဲ့မဆိုင်သလိုလို သူနဲ့မပတ်သက်သလိုလို အဲ့လိုမျိုးရှိသေးတယ်။ မထောက်ပါဘူး။ အဲ့ကြားမှာ သွေးလာခွဲသေးတယ်။ အဲ့မှာလည်း ရှိသေးတယ်။ ဒီလောက်ထိ စစ်အာဏာ ကောက်ကျစ်ရုံမှာ သတ်ဖြတ်တော့မှ သူက အဲ့ဒါမှ မထောက်ပါ မကူညီဘူး။ အဲ့လိုမျိုး နေရဲသေးတယ်။ သူတို့သားသမီး ပဒိကျင့်ခံရမှ သူတို့အိမ် မီးရှို့ခံရမှ သူတို့ နောင်တရမှာနော်။ တချို့က ကျွန်တော်တို့က နင်တို့ထင်တာ လွယ်လွယ်တော့ မဟုတ်ဘူး။ ကျွန်တော်တို့က တိုင်းရင်းသားအကုန်လုံးအတွက် ကူညီပေးတယ်။ တိုင်းရင်းသားအကုန်လုံးအတွက် ထောက်ပံ့ပေးတယ်။ စားဝတ်နေရေး လုံခြုံအောင် သူတို့အသက် ဘယ်လိုမျိုး လုပ်ရမလဲ အများကြီး ကျွန်တော်တို့ ကူညီပေးတယ်။ အဲ့ဒါ နင်တို့အကောင်း ကျွန်တော်တို့ မမြင်သေးဘူး။ တချို့က သွေးလာခွဲ လာပြောသေးတယ်။ ကိုယ်မထောက်ပံ့နိုင်တော့မှ စားဝတ်နေရေး မထောက်မနိုင်တော့မှ အေးအေးဆေးဆေး ကောင်းကောင်းမွန်မွန်နေ။ အဲ့သွေးလာမကွဲနဲ့ လာမခြိမ်းခြောက်နဲ့။ လူဆိုတာ သေတစ်နေ့ မွေးတစ်နေ့ပဲနော်။ သတ္တိရှိရင် လက်မှတ်ထိုး၊ စင်ပေါ်မှာထက်တက်၊ အဲ့မှာ တစ်ယောက်ချင်းစီထိုး၊ လက်နက်နဲ့ လက်နက်ဆင်၊ လက်သီးနဲ့ လက်သီးဆင်နော်။ ခြိမ်းခြောက်လည်း မကြောက်ဘူး။ ဘယ်သူမှ မစိန်ခေါ်ဘူး။ အခုမှ ဘယ်သူမှ စိန်ခေါ်စရာ အကြောင်းမရှိဘူး။ ချစ်ချစ်ခင်ခင် နေရမယ့်အချိန်နော်။ ကြီးကို ရိုသေ ရွယ်တူ လေးစား ငယ်ဆို သနားနော်။ အဲ့ဒါ ပြောပြတယ်။ အခုမှ ကျွန်တော်တို့ စည်းလုံးရမယ့်အချိန်၊ ညီညီညွတ်ညွတ်ရမယ့်အချိန်၊ ဒီစစ်အာဏာ ကောက်ကျစ်ရုံမှာ၊ ဒီစစ်အာဏာရှင် ကောက်ကျစ်ရုံမှာ တစ်ယောက်ပဲရှိတယ်။ ကျွန်တော်တို့ တိုင်းရင်းသား အများကြီးရှိတယ်။ ဘာဖြစ် မနိုင်ရ အကြောင်းမရှိဘူး။ ကျွန်တော်တို့ ညီညွတ်၊ ကျွန်တော်တို့ တိုက်မယ်ဆို ညီညွတ်မှာပဲ။ တစ်ယောက် 100၊ တစ်ယောက် 10 ဆို ထုတ်လိုက်။ ကျည်ဆံတစ်လုံး ဘယ်လောက်ရှိမလဲ။ လက်နက်တစ်လက် ဘယ်လောက်ရှိမလဲ။ စုပြီး တိုက်စားမှာ ဒီစစ်အာဏာရှင်မှာ။ ဒီကောက်ကျစ်ရုံမှာ ဒီသူတောင်းစား တစ်ယောက်ပဲရှိတာ။ ဥပမာ ကျောက်ခဲတစ်လုံး ကိုယ်က တစ်ယောက် မမနိုင်ဘူး။ 10 ယောက်လာမယ်ဆို 10 ယောက် မနိုင်မှာပေါ့။ အသိဉာဏ်ရှိရမှာနော်။ အကုန်လုံး ပြောပြတယ်။ အဲ့ တိုင်းရင်းသား အကုန်လုံး လာပြောပြတယ်။ အခုမှ ခေါင်းဆောင် ဒီတပ်မဟာ 6 နယ်မြေမှာလည်း အခုမှ ခေါင်းဆောင်ရွေးတဲ့အခါမှာ ခေါင်းဆောင်ဆိုတာ မမှားဖို့ အရေးကြီးတယ်။ မင်းအောင်လှိုင် နင်တို့ ရန်နိုင်လိုမျိုး ခေါင်းဆောင်တစ်ယောက် သွားရွေးမှားတော့ အဲ့ဒါတော့ ဘဝပျက်ပြီး မှားလိုက်တော့ သူက မှားလိုက်နဲ့ တူတူပဲ။ ဥစ္စာယူ အာဏာယူနော်။ ကျွန်တော်တို့ သူ့အကြောင်း အကုန်လုံးသိတယ်။ ကျွန်တော်တို့ ငါ့ကို လက်ဖားတယ်၊ လက်ဖားတယ်၊ ဖားလည်း မကြောက်ဘူးနော်။ အေးဆေးပဲ။ အဲ့ဒါ အကုန်လုံး တိုင်းရင်းသား ညီအစ်ကိုမောင်နှမ အားလုံး သတိလာပေးတယ်နော်။ အဲ့လောက်ပဲ လာပြောတယ်။ မနက်ဖြန် ရွေးကောက်ပွဲစပြီ၊ တပ်မဟာ 6 နော်။ 2021၊ 2021 11 လပိုင်း 17 ရက် မနက်ဖြန် စပြီနော်။ ဒီ အဲ့မှာ စပြီ ရွေးကောက်ပွဲ။ ဒီ ရွှေမောင်နဲ့ ရန်နိုင် မရွေးပါနဲ့လို့ တောင်းဆိုတယ်။ ပြီးတော့နော် ပြည်သူပါမှ ဘယ်နိုင်ငံပဲဖြစ်ဖြစ်နော်၊ ပြည်သူမပါရင် ဘယ်တော့မှ အုပ်ချုပ်လို့မရဘူး။ စစ်သားဆိုတာ ဘယ်တော့မှ စစ်သားထဲမှာ မွေးလာတာမဟုတ်ဘူး။ ပြည်သူဘက်က မွေးလာတာနော်။ ပြည်သူထမင်းစား၊ ပြည်သူအလုပ်လုပ်နော်။ ဒီမိုကရေစီလိုချင်ရင် တိုင်းရင်းသား ညီအစ်ကိုမောင်နှမ အားလုံး တူတူလက်တွဲပေးကြပါလို့ တောင်းဆိုချင်တယ်။ အဲ့လောက်ပဲနော်။ ယမလီၤသးလၢဖျၢၣ်လၢစီၤဖိ ဖျၢၣ်ဖိစီၤဖိ ယမလီၤသး ဘ့ၣ်နီၣ်သိးန့ၣ် အဝဲဒၣ်ကဲခိၣ်နီၣ်ဖျၢၣ်မလွံၢ်မဲ ဘ့ၣ်သိးယလီၤပျါန့ၣ်သ့နီၤ, ဘ့ၣ်နီၣ်သိးလီၤ အဝဲဒၣ် နောက်တစ်ခုပြောချင်တာ အကူအညီလိုတယ်နော်။ ကူညီအများကြီးလိုတယ်။ PDF, GC, NLC ပြည်သူ့ကာကွယ်ရေးတပ်မတော် အများကြီး သူတို့ပစ္စည်းလိုအပ်တယ်။ စားဝတ်နေရေးနော်။ လိုအပ်တယ်။ အဲ့လောက်ပဲ ပြောပြတယ်နော်။ အိၣ်ဆူၣ်လၢကီၢ်နီၤ အဝဲဖုဝဲနီၤ ကၠီၤတၢ်မၤဖံဖုနီၤ ပကဆူၣ်တီနီၤ ပကဆူၣ်တီန့ၣ် တိုင်းရင်းသား ညီအစ်ကိုမောင်နှမ အားလုံးအတွက်နော် နောက်ဆုံးစကားနဲ့ ပြောမယ်။ ကိုယ်ပိုက်ဆံနဲ့ မတတ်နိုင်တောင်မှ စားဝတ်နေရေး မတတ်နိုင်တောင်မှ ဒီကိုယ့်ကိုးကွယ်တဲ့ဘာသာကို တစ်ရက်တစ်ခါ အကုန်လုံး တိုက်ပွဲဝင်တဲ့ PDF, GC, NLC, CDM တိုင်းရင်းသားလက်နက်ကိုင်အားလုံး သူရဲကောင်းအတွက်ကို တစ်ရက်တစ်ခါ ဆုတောင်းပေးကြပါလို့ တောင်းဆိုချင်တယ်နော်။ အိၣ်ဆူၣ်လၢစဲးကွၢ်ဒ်န့ၣ် အဝဲဒၣ်န့ၣ်သ့ ယမလီၤသး လူၢ်ဆၢမၤဘူန့ၣ်သ့ ဆီဆီမၤဘူ လၢပဲဆီအ့လနံၤဘၣ် ဆီဆီမၤဘူ ဆီအီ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 အ့လနံၤဘၣ်နီၤ ဆီဆီမၤဘူလၢ ဆီနဲအီဆီဆူၣ်တိၢ်နီၤ ကဲဘၣ်လၢကွၢ်ဒ်စဲးန့ၣ် အဝဲဒၣ်ယကတဲနီၤ ဖုဝဲနီၤ ကၠီၤတၢ်မၤဖံဖုမုၢ်အဖါတံၢ် လၢကီၢ်ချၢကီၢ်ပူၤ ခဲလၢာ်ခဲဆ့ယူၤကီၢ်နီၤ အဝဲဒၣ် သူၣ်ဘီၣ်သးစၢ်အဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ်နီၤ အဝဲဒၣ် ဆီၣ်ထွဲမၤစၢၤတၢ် ဆီၣ်ထွဲမၤစၢၤလၢ ကျိဖိစ့ဖိမ့ၢ်န့ၢ်အီၤ ဆီၣ်ထွဲမၤစၢၤတၢ်အီၣ်တၢ်အီတၢ်အီတၢ်အီမ့ၢ်တန့ၢ်အီၤန့ၣ် ဆီၣ်ထွဲမၤစၢၤလၢ နာ်အီၣ်တၢ်ဘူၣ်တၢ်ဘါတဂၤတဂၤန့ၣ် ပဆီၣ်တီန့ၢ်ပသုးမုၢ်ဒိၣ်ကဲဘၣ်လၢကိးဒံကိးဒဲးလၢကတ့ၢ်နီၤ ယဝဲန့ၣ် ယကဆူၣ်တီနီၤ အဝဲဒၣ် ယကဆူၣ်တီ ယခိၣ်ယနၢ် ဆၢထၢၣ်တၢ်မ့ၢ်တၢ်တီ သူၣ်ဒူသးဒူ သူၣ်ဆူၣ်သးဆူၣ် လဲၤတၢ်မဲာ်ညါဘၣ်န့ၣ် ပဝဲတၢ်ဖှီၣ်တၢ်နး ပဝဲတၢ်ကီတၢ်ခဲ ပဝဲတၢ်ခိၣ်ဆူၣ်ခိၣ်နၢ် ပဝဲကျိချံပှၤသၣ်နီၤ ထံကစၢ်သ့ၣ်ကစၢ် ဝါကစၢ် ဟံၣ်ကစၢ် ဃီကစၢ် နီၢ်ခိနီၢ်သး ခိၣ်နၢ်သးမံ နီၢ်ကီၢ်နီၢ်မၠဲခဲလၢာ်ခဲဆ့န့ၣ်နီၤ အဝဲဒၣ် ကွၢ်ထွဲပသုးမုၢ်ဒိၣ်ဘၣ်လၢတက့ၢ် ပသုးမုၢ်ဒိၣ်န့ၣ် ပူၤဒၣ်ဝဲ မ့ၢ်နဒုၣ်နဒါ ယွၤဆိၣ်ဂ့ၤသု ယွၤကွၢ်ထွဲသု ယွၤအိၣ်ဒီးနသုနီၤ ဖဲယၤဒ်ယၤကွၢ်ထွဲသုကိးဒံကိးဒဲးဘၣ်လၢတက့ၢ် မၤန့ၢ်ကီၢ်သူလ့ၤချ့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 ဘၣ်လၢတက့ၢ် ပက့ၤထံၣ်အသးလၢကီၢ်သူလ့ၤနီၤ ဒီးပှၤမၤစၢၤယအိၣ်မ့ၢ်လဲၤမၤစၢၤပှၤအိၣ်မ့ၢ်ဂ့ၤနီၤ ကီၢ်ပူၤကီၢ်ချၢ ထံဂၤကီၢ်ဂၤဟးအိၣ်နာ်က့လၢထံဂၤကီၢ်ဂၤ ပဒီပုၢ်ဝဲၢ်မုၢ်နံၤမုၢ်နံၤ ပဝဲဒၣ်တၢ်ဖှီၣ်တၢ်နး ပဝဲတၢ်ကီတၢ်ခဲ ပဝဲတၢ်ခိၣ်ဆူၣ်ခိၣ်နၢ် ပဝဲကျိချံပှၤသၣ် နီၤ ဒ်သိးသူၣ်သးအိၣ်လၢဝါလီၤကီလၢထီၣ်ပှဲၤထီၣ်လၢတက့ၢ်နီၤ ယွၤဆိၣ်ဂ့ၤသု ယွၤကွၢ်ထွဲ ယွၤအိၣ်ဒီးနသုနီၤ ပူၤဒုၣ်ပူၤဒါ နဒုၣ်နဒါနီၤ ယွၤဆိၣ်ဂ့ၤသုနီၤ ယွၤအိၣ်ဒီးနသုနီၤ ဝဲဒၣ်ဖဲယၤအိၣ်ဒီးနသု ဟါလၢဂ့ၤ bye bye.